လၢဂ့ၤကိးဂၤဒဲး, ပသးခုစံးဘျုးဘၣ်ကစၢ်ယွၤလၢဟ့ၣ်ပှၤတၢ်ခွဲးတၢ်ယာ်တဘျီဒီး လၢပကမၤလိဘၣ်အကလုၢ်ကထါမ့ၢ်နီၤ. တနံၤညါအံၤ တၢ်မၤလိလၢပကမၤလိဝဲဒၣ်အခိၣ်တီန့ၣ် မ့ၢ်ဝဲဒၣ် မုၢ်နံၤတနံၤလၢအလီၤမၢ်ကွံာ်လၢတၢ်စံၣ်စိၤတဲစိၤ, ပတချုးစးထီၣ်ဘၣ်ဝံသးစူၤကိးဆှၢလီၤခိၣ်ဒီး ပကဃ့ထုကဖၣ်မ့ၢ်နီၤ. ပၢ်သးဘိစီဆှံယွၤကစၢ်ဧၢ, ပစံးဘျုးဘၣ်နၤဒိၣ်မးလၢနအဲၣ်ပှၤကွံဝါ ဒီးတကးဒံးဘၣ်နပာ်အီၤလၢပှၤမူအကျါအဃိလီၤ. ပၢ်ဧၢ, တနံၤညါအံၤ နဟ့ၣ်ပဝဲဒၣ် ကိးဂၤဒဲးလၢတၢ်ဆၢကတီၢ်လၢပကမၤလိဘၣ်နကလုၢ်နကထါအဃိ ပစံးဘျုးဘၣ်နၤဒိၣ်မးလီၤ. ပၢ်သးဘိစီဆှံယွၤကစၢ်ဧၢ, ဖဲပမၤလိနကလုၢ်နကထါအခါ ဝံသးစူၤနကလုၢ်လီၤဘၣ် သးမုၢ်စီဆှံဒီးပသးကံၢ်ပူၤတဂၤစုာ်စုာ် ဒ်သိးပကနၢ်ပၢၢ်နတၢ်မ့ၢ်တၢ်တီ ဒီးပကအိၣ်မူပိာ်ထွဲဝဲဒၣ်နတၢ်ဘၣ်သး ဒီးပကမ့ၢ်ဝဲဒၣ်ဖိမုၣ်ဖိခွါလၢကတဲာ်ကတီၤသးလၢ နတၢ်ဟဲက့ၤခံဘျီတဘျီအဂီၢ် မၤစၢၤဘၣ်ပှၤ ပဃ့တၢ်သးကညီၤ ခီဖျိလၢနဖိကစၢ်ခရံာ်မ့ၢ်လီၤ. လၢမူခိၣ်ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. မုၢ်နံၤတနံၤလၢအလီၤမၢ်ကွံာ်လၢတၢ်စံၣ်စိၤတဲစိၤ, မုၢ်နံၤအိၣ်ဝဲဒၣ်တနံၤလၢအရ့ဒိၣ်ဝဲဒၣ်အကါဒိၣ်ဝဲဒၣ်လၢလံာ်စီဆှံပူၤ, ပှၤအါဒံအါဂၤသးပ့ၤနီၣ်က့ၤဝဲဒၣ်မုၢ်တနံၤအံၤလီၤမ့ၢ်နီၤ. ပှၤတနီၤဒုးအဝဲဒၣ်သ့ၣ်နီၣ်ဘၣ်က့ၤမုၢ်တနံၤဒံးမ့ၢ်နီၤ. မုၢ်တနံၤအံၤ အရ့ဒိၣ်ဝဲဒၣ်လၢပှၤကညီသ့ၣ်တဖၣ်အဂီၢ်ဒ်လဲၣ်န့ၣ်မ့ၢ်နီၤ, တနံၤညါအံၤန့ၣ် ပကမၤလိဝဲဒၣ်စ့ၢ်ကီးလီၤမ့ၢ်နီၤ. မုၢ်တနံၤအံၤန့ၣ် အကါဒိၣ်ဝဲဒၣ်လၢအပူၤကွံာ်တကးဒံးဘၣ်မ့ၢ်နီၤ, မုၢ်တနံၤညါ အကါဒိၣ်ဝဲဒၣ်လၢမုၢ်မဆါတနံၤညါအံၤဒီး ခါဆူညါပတၢ်အိၣ်မူအဂီၢ်စ့ၢ်ကီးမ့ၢ်နီၤ. ပမ့ၢ်သးပ့ၤနီၣ်က့ၤ ပမ့ၢ်ဆိကမိၣ်ဝဲတၢ်တခါဒ်အကါတဒိၣ်ဘၣ်, ပမ့ၢ်တၢၢ်က့ၤလၢပတၢ်အိၣ်မူန့ၣ် ကဘၣ်ဒိဝဲဒၣ်နၤဒီးယၤ, မုၢ်မဆါတနံၤညါအံၤ ပအိၣ်မူဒီးတကးဒံးဘၣ်ခါဆူညါစ့ၢ်ကီးလီၤမ့ၢ်နီၤ. အဃိန့ၣ် ဝံသးစူၤ ပစံးဘျုးဘၣ်နၤလၢနဟ့ၣ်လီၤတၢ်ဆၢကတီၢ်လၢမၤလိဝဲဒၣ် ယွၤကလုၢ်ယွၤကထါလၢဘၣ်ဃးဒီးဝဲဒၣ်လၢ မုၢ်တနံၤလၢအလီၤမၢ်ကွံာ်လၢတၢ်စံၣ်စိၤတဲစိၤလီၤမ့ၢ်နီၤ. ပကဖးလိဝဲဒၣ်မ့ၢ်နီၤ, ကစၢ်ယ့ၣ်ၡူးအိၣ်လၢဟီၣ်ခိၣ်ချၢအဆၢကတီၢ်အခါန့ၣ်မ့ၢ်နီၤ, အလဲၤဘူၣ်ထီၣ်ဘါယွၤလၢမုၢ်မနုၤနံၤလဲၣ်. မုၢ်မနုၤနံၤလဲၣ်, ကစၢ်ယ့ၣ်ၡူးခရံာ်န့ၣ် ဖဲအိၣ်လၢဟီၣ်ခိၣ်ချၢအခါန့ၣ် အါတက့ၢ်လဲၤဘါယွၤလၢမုၢ်မနုၤနံၤလဲၣ်. ပကဖးကွၢ်ဝဲဒၣ်လံာ်စီဆှံပူၤမ့ၢ်နီၤ, လူၤကၣ်ခိၣ် 4 ဆၢဖိ 16 န့ၣ် တဲဝဲဒၣ်ဒ်လဲၣ်, ပကဖးဒ်သိးသိးမ့ၢ်နီၤ. ဒီးက့ၤက့ၤဝဲဆူနၤစရ့း ဖဲဒိၣ်ထီၣ်က့ၤဝဲအလီၢ်လီၤ. ဒီးဒ်အလုၢ်အလၢ်အသိးန့ၣ် ဘၣ်ဝဲမနုၤလဲၣ်, ဘၣ်အိၣ်ဘှံးနံၤအနံၤဒီး လဲၤနုာ်ဆူဘူၣ်ဘျီၣ်ပူၤ, ဒီးဂဲၤဆၢထၢၣ်ဝဲဒ်သိးအကဖးလံာ်လီၤ. ပဖဲပထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်အလုၢ်အလၢ်အသိး ခီပညီန့ၣ် ကိးနွံဒဲးလီၤ. ကိးနွံဒဲးဒီး ကစၢ်ယ့ၣ်ၡူးခရံာ်အမ့ၢ်ဝဲဒၣ်အလုၢ်အလၢ်, အလုၢ်အလၢ်မ့ၢ်ဝဲဒၣ်မနုၤလဲၣ်, လၢအိၣ်ဘှံးနံၤန့ၣ် လဲၤဝဲဒၣ်ဖဲလဲၣ်, လဲၤလၢဘူၣ်ဘျီၣ်ပူၤ. ဖဲန့ၣ်အခါပှၤကိးဝဲဒၣ်လၢဘူၣ်ဘျီၣ်, မုၢ်မဆါတနံၤညါပကိးဝဲဒၣ်လၢ တၢ်ဘါယွၤတၢ်လီၢ်မ့ၢ်နီၤ, တၢ်ဘါယွၤတၢ်လီၢ်သရိာ်. ကစၢ်ယ့ၣ်ၡူးခရံာ် ထီဘိန့ၣ် မ့ၢ်ဝဲအလုၢ်အလၢ်လၢအိၣ်ဘှံးနံၤမ့ၢ်တုၤန့ၣ် အလဲၤဆူဖဲလဲၣ်, အလဲၤဝဲဒၣ်လၢသရိာ်မ့ၢ်နီၤ. ကဲ, မ့ၢ်ဝဲဒၣ်မ့ၢ်နီၤ, မ့မ့ၢ်တခီ လၢလံာ်စီဆှံပူၤန့ၣ် လၢတၢ်စံၣ်ဝဲဒၣ်မ့ၢ်နီၤ, အိၣ်မုၢ်အိၣ်ဝဲဒၣ်တနံၤလၢတၢ်စံၣ်စိၤတဲစိၤန့ၣ် အလီၤမၢ်ကွံာ်မုၢ်နံၤတနံၤန့ၣ် မ့ၢ်ဝဲဒၣ်မုၢ်မနုၤအနံၤလဲၣ်. ပကဖးဝဲဒၣ် ခံမိၤၡ့ ခိၣ် 20 ဆၢဖိ 10 တဲဝဲဒၣ်ဒ်လဲၣ်. မ့မ့ၢ်မုၢ်နွံနံၤတနံၤန့ၣ် မ့ၢ်ယွၤနကစၢ်အတၢ်အိၣ်ဘှံးအနံၤလီၤ. မုၢ်မနုၤနံၤလဲၣ်, မုၢ်နွံနံၤ, မုၢ်နွံနံၤမ့ၢ်ဝဲဒၣ်မုၢ်မနုၤနံၤလဲၣ်, မုၢ်နွံနံၤန့ၣ် မ့ၢ်ဝဲဒၣ် နကစၢ်အတၢ်အိၣ်ဘှံးနံၤ. အိၣ်ဘှံးနံၤန့ၣ် မ့ၢ်ဝဲဒၣ်မုၢ်နွံနံၤမ့ၢ်နီၤ, မုၢ်နွံနံၤန့ၣ် မ့ၢ်ဝဲဒၣ်ကစၢ်အအိၣ်ဘှံးနံၤ. ပကမၤလိတခါလီၤမ့ၢ်နီၤ. မၢ်ကူးခိၣ် 16 အဆၢဖိ 1 ဒီး 2 န့ၣ် တဲဝဲဒၣ်ဒ်လဲၣ်. ဒီးတုၤအိၣ်ဘှံးအနံၤပူၤကွံာ်ဒီး, ဒီးနွံနံၤအကျါ, မုၢ်ခီၣ်ထံးတနံၤ ဂီၤဂီၤကလဲၤဒီး ပိာ်မုၣ်တဖၣ်န့ၣ် ဟဲဝဲတုၤလၢတၢ်သွၣ်ခိၣ် ဖဲမုၢ်ဟဲထီၣ်နံၤလီၤ. ကဲ, ဖဲပကမၤလိဝဲဒၣ်မ့ၢ်နီၤ, မုၢ်တနံၤလၢလီၤမၢ်က့ၤလၢတၢ်စံၣ်စိၤတဲစိၤ မ့ၢ်ဝဲဒၣ်အိၣ်ဘှံးနံၤတနံၤန့ၣ် မ့ၢ်ဝဲဒၣ်မုၢ်ဖဲလဲၣ်တနံၤလဲၣ်မ့ၢ်နီၤ. ပှၤအါဒံ ပကသ့ၣ်နီၣ်ဘၣ်ဝဲဒၣ်မ့ၢ်နီၤ, မုၢ်မဆါတနံၤညါ ပှၤအါဒံအါဂၤဆိကမိၣ်ဝဲဒၣ်လၢ အိၣ်ဘှံးနံၤန့ၣ် မ့ၢ်ဝဲဒၣ် မုၢ်ခီၣ်ထံးနံၤ, မ့ၢ်တဲလၢကလၤဝါကျိာ်ဒီး Sunday တနင်္ဂနွေနေ့ မ့ၢ်နီၤ. ပှၤအါဒံအါဂၤဆိကမိၣ်ဝဲဒၣ်လၢအိၣ်ဘှံးနံၤန့ၣ် မ့ၢ်ဝဲဒၣ်မုၢ်ခီၣ်ထံးနံၤ, မ့တမ့ၢ်ဘၣ် မုၢ်မနုၤန့ၣ်လဲၣ်, တနင်္ဂနွေနေ့ Sunday. ပှၤအါတက့ၢ်ဆိကမိၣ်ဝဲဒၣ် တၢ်တနံၤန့ၣ် မ့ၢ်ဝဲဒၣ်အိၣ်ဘှံးနံၤလီၤ. မ့မ့ၢ်တခီ လံာ်စီဆှံတဲဝဲဒၣ်နၤဒီးယၤလၢ အိၣ်ဘှံးနံၤန့ၣ် မ့ၢ်ဝဲဒၣ်မုၢ်ဖဲလဲၣ်နံၤလဲၣ်. မုၢ်နွံနံၤအကျါန့ၣ် မ့ၢ်ဝဲဒၣ်မနုၤလဲၣ်, မုၢ်နွံနံၤအကျါ, အိၣ်ဘှံးနံၤန့ၣ် မ့ၢ်ဝဲဒၣ် မုၢ်နွံနံၤ, မုၢ်ပှဲၤနံၤလၢတသီ ခံသီ သၢသီ လွံၢ်သီ ယဲၢ်သီ ဃုသီ နွံသီမ့ၢ်ဧါ, မ့ၢ်ဝဲဒၣ်နွံနံၤမ့ၢ်နီၤ, တနွံန့ၣ်အိၣ်ဝဲပှဲၤသီလဲၣ်, နွံသီ, နွံသီန့ၣ်မ့ၢ်ဝဲဒၣ်အလီၢ်ခံကတၢၢ်, မုၢ်နွံနံၤန့ၣ် မ့ၢ်ဝဲဒၣ်မုၢ်မနုၤနံၤလဲၣ်, အိၣ်ဘှံးနံၤမ့ၢ်နီၤ, အိၣ်ဘှံးနံၤ. ပကမၤလိဝဲဒၣ်ဖဲဖဲန့ၣ်မ့ၢ်နီၤ. လံာ်စီဆှံတဲဝဲဒၣ်မုၢ်နွံနံၤန့ၣ် အိၣ်ဘှံးနံၤန့ၣ်မ့ၢ်နီၤ, ဖဲလဲၣ်တနံၤလဲၣ် ပကမၤလိဝဲဒၣ်စ့ၢ်ကီးမ့ၢ်နီၤ. ခဲခဲအံၤန့ၣ် ပထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်အတူၢ်သံသးလၢထူၣ်စုညါပူၤခါနီၣ်ဘၣ်ဒဲးဧါ. မုၢ်မနုၤနံၤလဲၣ် တၢ်တနံၤန့ၣ် မုၢ်ကတဲာ်ကတီၤနံၤ, မုၢ်ကတဲာ်ကတီၤနံၤမ့ၢ်နီၤ, မုၢ်ကတဲာ်ကတီၤနံၤ ကိးဝဲဒၣ်မုၢ်မနုၤနံၤလဲၣ်, မုၢ်ဖီဖး, လၢပှၤကညီကျိာ်ပကိးမုၢ်ဖီဖးမ့ၢ်နီၤ, မုၢ်ဖီဖး မုၢ်ကတဲာ်ကတီၤနံၤ, တနံၤအံၤကိးဝဲဒၣ် သောကြာနေ့, သောကြာနေ့, ဒီးဖဲဖဲန့ၣ်မ့ၢ်နီၤ, ဒီးတုၤအိၣ်ဘှံးနံၤပူၤကွံာ်ဒီး အိၣ်ဘှံးနံၤထလၢကွံာ်လၢမုၢ်မနုၤနံၤလဲၣ်. အိၣ်ဘှံးနံၤလဲၤပူၤကွံာ်လီၤန့ၣ်မ့ၢ်ဝဲဒၣ်မုၢ်ခီၣ်ထံးနံၤ, မ့ၢ်ဝဲဒၣ်မုၢ်တနံၤ, မုၢ်ခီၣ်ထံးနံၤ, မုၢ်တနံၤ Sunday, တနင်္ဂနွေနေ့ အဒ်သိးသိးလီၤမ့ၢ်နီၤ. ဒီးဖဲဖဲန့ၣ် ပိာ်မုၣ်သ့ၣ်တဖၣ်န့ၣ် လဲၤဝဲဒၣ်ဖဲလဲၣ်လဲၣ်, လဲၤဝဲဒၣ်လၢကစၢ်ယ့ၣ်ၡူးခရံာ်တၢ်သွၣ်ခိၣ်, အသ့ၣ်လဲၤဝဲဒၣ်ဖဲန့ၣ်မ့ၢ်နီၤ. ဒီးပကမၤလိဝဲဒၣ်ဖဲဖဲန့ၣ်မ့ၢ်နီၤ, ပကက့ၤမၤ တၢ်လၢအိၣ်ဘှံးနံၤမုၢ်တနံၤန့ၣ် စးထီၣ်ကဲထီၣ်သးဖဲဖဲလဲၣ်လိၣ်လဲၣ်. မုၢ်အိၣ်ဘှံးနံၤန့ၣ် စးထီၣ်ဟဲ ခီၣ်ထံးခီၣ်ဘိစးထီၣ်သးဖဲလဲၣ်, အဆၢကတီၢ်ဖဲလဲၣ်လိၣ်လဲၣ်, စးထီၣ်သးလၢတၢ်လီၢ်ဖဲလဲၣ်လိၣ်လဲၣ်. လၢကစၢ်ယွၤတ့လီၤမူခိၣ်ဒီးဟီၣ်ခိၣ်ဆၢကတီၢ်လံမ့ၢ်နီၤ, ပကဖးကွၢ်ဝဲဒၣ် တၢမိၤၡ့ခိၣ် 1 ဆၢဖိ 1 န့ၣ်မ့ၢ်နီၤ, လၢထံးလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ဒီးပကမၤလိဝဲဒၣ်ဖဲဖဲန့ၣ် တၢမိၤၡ့ခိၣ် 2 ဆၢဖိ 2 ဒီး 3 န့ၣ် တဲဝဲဒၣ်ဒ်လဲၣ်, ဒီးလၢမုၢ်နွံနံၤတနံၤန့ၣ် ယွၤမၤဝံၤတၢ်မၤလၢအမၤဝဲ, ဒီးအိၣ်ဘှံးလၢမုၢ်နွံနံၤတနံၤလၢကယဲၢ်အတၢ်မၤလၢအမၤဝဲခဲလၢာ်လီၤ. ဒီးယွၤဆိၣ်ဂ့ၤမုၢ်နွံနံၤတနံၤန့ၣ် ဒီးပာ်စီဆှံအီၤလီၤ. အဂ့ၢ်ဒ်အံၤ, အိၣ်ဘှံးဝဲလၢမုၢ်တနံၤန့ၣ် လၢကယဲၢ်အတၢ်မၤလၢအတ့ဒီးမၤဝဲခဲလၢာ်လီၤ. ပကက့ၤကွၢ်ဝဲဒၣ် ကစၢ်ယ့ၣ်ၡူးခရံာ်ဟ့ၣ်လီၤပာ်စၢၤဝဲဒၣ်အိၣ်ဘှံးနံၤ, အိၣ်ဘှံးနံၤအခီၣ်ထံးခီၣ်ဘိန့ၣ် စးထီၣ်ဝဲဒၣ်လၢကစၢ်ယွၤအတၢ်တ့လီၤတၢ်အဆၢကတီၢ်န့ၣ်လံ. ဘၣ်မနုၤအဃိလဲၣ်, အိၣ်ဘှံးနံၤန့ၣ် အမၤဝဲဒၣ်ဒ်လဲၣ်, အအိၣ်ဘှံးဝဲဒၣ်, အဆိၣ်ဂ့ၤဝဲဒၣ် ဒီးမၤမနုၤလဲၣ်, အပာ်စီဆှံဝဲဒၣ်စ့ၢ်ကီးလီၤ. အဃိန့ၣ် အိၣ်ဘှံးနံၤမ့ၢ်ဝဲဒၣ်မုၢ်နံၤတနံၤလၢမ့ၢ်ဝဲဒၣ်အစီဆှံစ့ၢ်ကီးလီၤ. ပကထံၣ်ကွၢ်ဝဲဒၣ်ဒီပုၢ်ဝဲၢ်သ့ၣ်, ကစၢ်ယွၤဟ့ၣ်လီၤဝဲဒၣ်အိၣ်ဘှံးနံၤလၢအတ့လီၤဝဲဒၣ် ခီၣ်ထံးခီၣ်ဘိအဆၢကတီၢ်လံမ့ၢ်နီၤ. တမ့ၢ်ဝဲဒၣ် ဟ့ၣ်လီၤဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ် ကထွဲးထီၣ်လၢကီၢ်အဲၤကူပတူးအလီၢ်ခံ တမ့ၢ်ဝဲဒၣ်ဘၣ်. ကစၢ်ယွၤဟ့ၣ်လီၤဝဲဒၣ် ပနီၣ်ဘၣ်ဝဲဒၣ်မ့ၢ်နီၤ, ကစၢ်ယွၤဟ့ၣ်လီၤဝဲဒၣ်စီၤမိၤၡ့ တၢ်မနုၤလဲၣ်, အတၢ်မၤလိာ်အဘီ 10, တၢ်လီၢ်ဖဲလဲၣ်, လၢကစၢၢ်ခိၣ်သံနၣ်မ့ၢ်နီၤ, သံနၣ်ကစၢၢ်ခိၣ်အဆၢကတီၢ်န့ၣ်မ့ၢ်နီၤ, ကစၢ်ယ့ၣ်ၡူးခရံာ်ဟ့ၣ်လီၤဝဲဒၣ် ဖဲဖဲန့ၣ် အါတက့ၢ်ပှၤကညီသ့ၣ်တဖၣ်ဆိကမိၣ်ဝဲဒၣ်ဒ်န့ၣ်မ့ၢ်နီၤ. မ့မ့ၢ်တခီဘၣ်ဃးဒီးလၢ ဖဲဖဲန့ၣ်မ့ၢ်နီၤ, ကစၢ်ယ့ၣ်ၡူးခရံာ်ဟ့ၣ်လီၤပာ်စၢၤဝဲဒၣ် တၢ်မၤလိာ်ဘီ 10 နီၣ်ဘၣ်ဒံးဧါ. ဖဲဖဲန့ၣ် ဟ့ၣ်လီၤဝဲဒၣ်လၢကစၢ်ယွၤအနီၢ်ကစၢ်ကိးလီၤဝဲဒၣ်လၢ မနုၤလဲၣ်, အကစၢ်စုမုၢ်ခိၣ် ဟ့ၣ်လီၤဝဲဒၣ်လၢပ့ၢ်ပၢ်ပှဲၤဘ့ၣ်လဲၣ်, ခံဘ့ၣ်မ့ၢ်ဧါ, ကိးလီၤဝဲဒၣ်ဖဲဖဲန့ၣ်မ့ၢ်နီၤ. အဃိန့ၣ် တနံၤညါအံၤ ပကတဲသကိးဝဲဒၣ်ဘၣ်ဃးဒီးမ့ၢ်နီၤ, ဘၣ်ဃးဒီးအိၣ်ဘှံးနံၤ, အိၣ်ဘှံးနံၤလၢ အိၣ်ဘှံးနံၤအကါဒိၣ်ဝဲဒၣ်ထဲထဲလဲၣ်န့ၣ်မ့ၢ်နီၤ, လၢတၢ်မၤလိာ်အဘီ 10 ပူၤန့ၣ်မ့ၢ် တဲပာ်စၢၤဝဲဒၣ်ဒ်ဒ်လဲၣ်မ့ၢ်နီၤ, ပကမၤလိဝဲဒၣ်စ့ၢ်ကီးလီၤ. 2 မိၤၡ့ခိၣ် 20 အဆၢဖိ 8 တုၤလၢ 11 န့ၣ်မ့ၢ်နီၤ, တဲဝဲဒၣ်ဒ်ဒ်လဲၣ်. သ့ၣ်နီၣ်ထီၣ် မုၢ်အိၣ်ဘှံးအနံၤလၢ နကပာ်စီဆှံအီၤအဂ့ၢ်န့ၣ်တက့ၢ်. နကမၤဘၣ်တၢ်ဃုနံၤ ဒီးမၤနတၢ်မၤခဲလၢာ်လီၤ. မ့မ့ၢ်မုၢ်နွံနံၤတနံၤန့ၣ် မ့ၢ်ယွၤနကစၢ်အတၢ်အိၣ်ဘှံးနံၤန့ၣ်လီၤ. အဃိန့ၣ် ပကဘၣ်မၤနုၤလဲၣ်, နဲဒၣ်ဂ့ၤ, နဖိခွါမ့ၢ်ဂ့ၤ, နဖိမုၣ်မ့ၢ်ဂ့ၤ, နကုၢ်နပှၤပိာ်ခွါ, နကုၢ်နပှၤပိာ်မုၣ်ဂ့ၤ, နဆၣ်ဖိကီၢ်ဖိလၢအဒၢဂ့ၤ, ပှၤတခီဘီမုၢ်ဖိလၢအအိၣ်လၢနပဲတြီအပူၤဂ့ၤ, သုတမၤတၢ်နီတမံၤတဂ့ၤ. ဒီးလံာ်စီဆှံစတဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ဃုနံၤအတီၢ်ပူၤန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်ပီၣ်လဲၣ်ဒီးကယဲၢ်တၢ်အိၣ်လၢအဝဲသ့ၣ်တဖၣ်အပူၤ, ဒီးအိၣ်ဘှံးဝဲလၢမုၢ်နွံန့ၣ်လီၤ. မၤသးဒ်န့ၣ်ဒီး ယွၤဆိၣ်ဂ့ၤမုၢ်နွံနံၤတနံၤ, ဒီးပာ်စီဆှံအီၤလီၤ. ဒီးတကးဒံးဘၣ် ဒီပုၢ်ဝဲၢ်သ့ၣ်, ယဲၢ်မိၤၡ့ခိၣ် 9 ဆၢဖိ 10 န့ၣ် တဲဝဲဒၣ်ဒ်လဲၣ်, ဒီးယွၤဟ့ၣ်လီၤယၤလၢ လၢဘ့ၣ်ဘၣ်ခံဘ့ၣ်ကွဲးအသးလၢယွၤအစု. တၢ်လၢအိၣ်ဘှံးနံၤန့ၣ် ကစၢ်ယွၤတဲဝဲဒၣ်ပဝဲဒၣ်နၤဒီးယၤလၢ ပကဘၣ်အိၣ်ဘှံး, ပတဘၣ်မၤတၢ်ဘၣ်. ပှၤလၢအအိၣ်လၢပဟံၣ်ပူၤ ပဟီၣ်ပူၤ ပကုၢ်မ့ၢ်ဂ့ၤ ပဆၣ်ဖိကီၢ်ဖိသ့ၣ်တဖၣ် ပတဘၣ်ဒိးမၤတၢ်ဘၣ်န့ၣ် ကစၢ်ယ့ၣ်ၡူးခရံာ်ကွဲးဝဲဒၣ်လၢအနီၢ်ကစၢ်လၢအ စုမ့ၢ်နီၤ, ဒီးပသ့ၣ်ညါဝဲဒၣ်စ့ၢ်ကီးလီၤ. အဃိန့ၣ် ကစၢ်ယ့ၣ်ၡူးခရံာ်အိၣ်ဘှံးနံၤန့ၣ် ပာ်စီဆှံအီၤ, ဖိသ့ၣ်လံၤသ့ၣ်ဧၢ, ပာ်စီဆှံအီၤ, အိၣ်ဘှံးအီၤ တဲဝဲဒၣ်ဖဲလဲၣ်, တၢ်မၤလိာ်အဘီ 10 ပူၤန့ၣ် အိၣ်ဝဲဒၣ်ဖဲလဲၣ်တခါလဲၣ်, အိၣ်ဒၣ်ဖဲလဲၣ်တခါလဲၣ်, လွံၢ်ခါတခါန့ၣ်မ့ၢ်နီၤ. ပထံၣ်လွံၢ်ထံၣ်တထံၣ်န့ၣ် ပထံၣ်ဘၣ်ဝဲဒၣ် တၢ်မၤလိာ်ဘီ 10 ပူၤန့ၣ် ဘၣ်ဃးဒီးအိၣ်ဘှံးနံၤ ပထံၣ်ဝဲဒၣ်လီၤ. ဒီးကစၢ်ယွၤန့ၣ် သ့ၣ်ညါဝဲဒၣ် အဖိအလံၤသ့ၣ်တဖၣ်န့ၣ် သးပ့ၤနီၣ်သးသ့, အသးပ့ၤနီၣ်သးသ့အဃိန့ၣ် တဲ သ့ၣ်နီၣ်ထီၣ်, နကသးပ့ၤနီၣ်သးန့ၣ် ယသ့ၣ်ညါအဃိန့ၣ် သ့ၣ်နီၣ်ထီၣ်, သးပ့ၤနီၣ်တဂ့ၤ, ကစၢ်ယ့ၣ်ၡူးခရံာ်န့ၣ်မ့ၢ်နီၤ, ကစၢ်ယွၤန့ၣ် သူဝဲဒၣ်တၢ်ကတိၤဒ်န့ၣ်လီၤ. အဃိန့ၣ် မ့မ့ၢ်တခီ တၢ်လၢတၢ်မၤလိာ်ဘီ 10 ကစၢ်ယွၤ အနီၢ်ကစၢ်ဟ့ၣ်လီၤဝဲဒၣ်ကွဲးဝဲဒၣ်လၢအစုန့ၣ် တၢ်မၤလိာ်ဘီ 10 တခါအံၤ မ့ၢ်တၢ်ဆီတလဲသးအိၣ်ထီၣ်လံဧါ. တၢ်သံကွၢ်အိၣ်ထီၣ်ဝဲဒၣ်စ့ၢ်ကီးလီၤ. ဒီးပကဖးကွၢ်ဝဲဒၣ်ဖဲမ့ၢ်နီၤ, ခံမိၤၡ့ခိၣ် 20 အဆၢဖိ 1 န့ၣ် တဲဝဲဒၣ်ဒ်လဲၣ်, ဒီးယွၤကတိၤတၢ်ကတိၤအံၤခဲလၢာ် ဒီးစံးဝဲဒၣ်, တၢ်ကတိၤလၢကစၢ်ယွၤတဲဝဲဒၣ်ခဲလၢာ် ထီထီၣ်ဝဲဒၣ်လၢယွၤအကိာ်ပူၤ တၢ်ကတိၤသ့ၣ်တဖၣ်န့ၣ်မ့ၢ်နီၤ, မ့ၢ်ဝဲဒၣ်တၢ်ကတိၤဒ်ဒ်လဲၣ်. စံးထီၣ်ပတြၢၤခိၣ် 89 အဆၢဖိ 34 န့ၣ် တဲဝဲဒၣ်ဒ်ဒ်လဲၣ်. တၢ်ကတိၤလၢထီထီၣ်လၢယွၤအထးခိၣ်ခဲလၢာ်, ကစၢ်ကွဲးလီၤဝဲလၢအစုတၢ်ကတိၤခဲလၢာ်န့ၣ်မ့ၢ်နီၤ, ဆီတလဲသးအိၣ်ဧါတအိၣ်ဧါ ပကမၤလိဝဲဒၣ်မ့ၢ်နီၤ. ယတမၤဟးဂီၤဘၣ်ယတၢ်အၢၣ်လီၤအီလီၤဘၣ်, ဒီးယတလဲက့ၤဘၣ်တၢ်လၢအထီၣ်ဖျဲးထီၣ်လၢယဘျုးပူၤဘၣ်. တၢ်ကတိၤလၢထီလၢကစၢ်ယွၤအဘျုးပူၤ, တၢ်ကတိၤလၢအဟ့ၣ်လီၤဝဲဒၣ်အတၢ်အၢၣ်လီၤ, တၢ်ကတိၤသ့ၣ်တဖၣ်န့ၣ် မၤဆီတလဲကသ့ဝဲသ့ဧါ. တသ့ဘၣ်မ့ၢ်နီၤ, တဲဝဲဒၣ်န့ၣ်လဲၣ်, ယတလဲက့ၤဘၣ်, ယတဆီတလဲဘၣ်, ယတလဲဝဲဒၣ်ဘၣ်. ခီပညီန့ၣ် အိၣ်ဝဲဒၣ်လီၤထူလီၤယိာ်လီၤမ့ၢ်နီၤ. ဒီးတကးဒီးကဖးကွၢ်ဝဲဒၣ်မ့ၢ်နီၤ, ကစၢ်ယ့ၣ်ၡူးခရံာ် တဲဝဲတၢ်မ့ၢ်တၢ်တီအိၣ်ဝဲဒၣ်တခါ, ဘၣ်ဃးဒီးလၢအတၢ်မၤလိာ်ဘီ 10 န့ၣ်မ့ၢ်, မ့ၢ်ဆီတလဲသးလံဧါ တဆီတလဲသးဘၣ်မ့ၢ်နီၤ, အအိၣ်ဖဲဟီၣ်ခိၣ်ချၢန့ၣ် ပှၤကညီသ့ၣ်တဖၣ်န့ၣ်မ့ၢ်နီၤ သံကွၢ်ဝဲဒၣ်အီၤ, ဒီးယ့ၣ်ၡူးစံးတဲဝဲဒၣ်ဒ်လဲၣ်. လူၤကၣ်ခိၣ် 16 ဆၢဖိ 17 န့ၣ် တဲဝဲဒၣ်ဒ်လဲၣ်, ဒီးဟီၣ်ခိၣ်ဒီးမူခိၣ် ဒ်မုၢ်ဒ်ဖျိးကွံာ် ညီန့ၢ်လံာ်တၢ်သိၣ်တၢ်သီအဖျၢၣ်အနၢၣ်ဖိဟးဂီၤဝဲန့ၣ်တက့ၢ်လီၤ. ကစၢ်ယ့ၣ်ၡူးခရံာ်ကွဲး အကလုၢ်အကထါလၢတၢ်ကွဲးအသးသ့ၣ်တဖၣ် အဖျၢၣ်အနၢၣ်ဖိသ့ၣ်တဖၣ်န့ၣ် ဟးဂီၤဝဲဒၣ်တညီဝဲဒၣ်ဘၣ်. မ့ၢ်မူခိၣ်ဒီးဟီၣ်ခိၣ်န့ၣ် ဒံကွံာ်ဝဲဒၣ်ကညီဝဲ, မ့မ့ၢ်တခီ အတၢ်ကွဲးသးလၢ လံာ်စီဆှံပူၤအကလုၢ်ကထါန့ၣ် ဆီတလဲသးတသ့ဘၣ်, လီၤမၢ်ကွံာ်တသ့ဘၣ်, တလဲက့ၤသးဘၣ်မ့ၢ်နီၤ, ပသ့ၣ်ညါဝဲဒၣ်စ့ၢ်ကီးလီၤမ့ၢ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်ဧၢ, ကစၢ်ယွၤတၢ်သိၣ်တၢ်သီအတၢ်မၤလိာ်ဘီ 10 န့ၣ် လ့ၤတက့ၢ် တဆီတလဲဝဲဒၣ်ဘၣ်, ဟ့ၣ်လီၤဝဲဒၣ်လၢပူၤကွံာ်န့ၣ်ဖးယံာ်, ဒီးမုၢ်မဆါတနံၤညါန့ၣ် အိၣ်ဝဲဒၣ်ဂၢၢ်ဝဲဒၣ်ကျၢၤဝဲဒၣ်လီၤမ့ၢ်. ပှၤအါဒံအါဂၤတဲဝဲဒၣ် မ့ၢ်တၢ်မၤလိာ်ဘီ 10 န့ၣ်မ့ၢ်နီၤ, အိၣ်ဝဲဒၣ် 10, ခွံခါဒ်ပနာ်ဝဲဒၣ်သ့, ခွံခါန့ၣ်တဆီတလဲဘၣ်. မ့မ့ၢ်တခီ တၢ်မၤလိာ်ဘီ 10 မ့ၢ်ဝဲဒၣ်လွံၢ်ထံၣ်တထံၣ်န့ၣ်လီၤ, ဆီတလဲဝဲဒၣ်လီၤ. တနီၤနီၤတဲဝဲဒၣ် ပှၤတၢ်မၢဖိသ့ၣ်တဖၣ်မ့ၢ်နီၤ, ကစၢ်ယ့ၣ်ၡူးခရံာ်အတၢ်မၢဖိသ့ၣ်တဖၣ်န့ၣ် ဆီတလဲက့ၤဝဲဒၣ်အိၣ်ဘှံးနံၤလံ တဲဝဲဒၣ်. မ့ၢ်ဝဲသပှၢ်ကတၢၢ်အဒီပုၢ်ဝဲၢ်သ့ၣ် ပကမၤလိဝဲဒၣ်မ့ၢ်နီၤ. မတၤခိၣ် 17 ဆၢဖိ 2 န့ၣ် တဲဝဲဒၣ်ဒ်လဲၣ်, ဒီးစီၤပီလူး ဒ်အလုၢ်အလၢ်အိၣ်ဝဲအသိးန့ၣ် လဲၤနုာ်ဆူအဝဲသ့ၣ်အအိၣ်, ဒီးလၢ အိၣ်ဘှံးနံၤပသၢ ပအိၣ်ဘှံးနံၤလဲၣ်, သၢအိၣ်ဘှံးနံၤညါန့ၣ် ကတိၤတၢ်ဒီးအီၤ လၢတၢ်ကွဲးအသးဂ့ၢ်အကျိၤလီၤ. စီၤပီလူး, ကစၢ်ယ့ၣ်ၡူးခရံာ်အတၢ်မၢဖိစီၤပီလူးန့ၣ် အိၣ်ဘှံးနံၤ, အိၣ်ဘှံးနံၤလဲၣ်, သၢအိၣ်ဘှံးနံၤ, လဲၤမၤမနုၤလဲၣ်, လဲၤဝဲဒၣ်လၢပှၤကညီသ့ၣ်တဖၣ်အအိၣ်, ဘူၣ်ထီၣ်ဘါထီၣ်တၢ်လီၢ် ဒီးမၤဝဲဒၣ်မနုၤလဲၣ်, တဲပၠးဝဲဒၣ် တၢ်ကွဲးအသးလၢလံာ်စီဆှံပူၤ, ဒီးစံၣ်တဲၤတဲလီၤဝဲဒၣ်ပှၤသ့ၣ်တဖၣ်န့ၣ်စ့ၢ်ကီးလီၤ. ဒီးပကထံၣ်ဘၣ်ဝဲဒၣ်မတၤခိၣ် 13 ဆၢဖိ 13, 14 န့ၣ်မ့ၢ် မၤဒ်လဲၣ်, ဒီးစီၤပီလူးဒီး ပှၤအိၣ်ဒီးအီၤတဖၣ်, ဒီးလၢအိၣ်ဘှံးနံၤအလံာ်န့ၣ် လဲၤနုာ်ဝဲဆူဘုဘျီၣ်ပူၤဒီးဆ့ၣ်နီၤဝဲလီၤ. စီၤပီလူးကစၢ်ယ့ၣ်ၡူးခရံာ်အတၢ်မၢဖိအနီၢ်ကစၢ်အိၣ်ဘှံးနံၤန့ၣ် မၤဝဲဒၣ်မနုၤလဲၣ်, လဲၤဝဲဒၣ်လၢဘုဘျီၣ်ပူၤ, လဲၤဝဲဒၣ်လၢတၢ်ဘူၣ်ထီၣ်ဘါယွၤတၢ်လီၢ် ဒီးမၤဝဲဒၣ်မနုၤလဲၣ်, ဆ့ၣ်နီၤဝဲဒၣ်ဒီးဘူၣ်ထီၣ်ဘါယွၤဒီး ကစၢ်ယွၤအဒံၣ်ဖိသ့ၣ်တဖၣ်စ့ၢ်ကီးလီၤ. ဒီးတကးဒံးဘၣ် မတၤခိၣ် 16 ဆၢဖိ 13 န့ၣ် တဲဝဲဒၣ်ဒ်လဲၣ်, ဒီးလၢအိၣ်ဘှံးနံၤအနံၤန့ၣ် ပဟးထီၣ်ဆူဝ့ၢ်အချၢ လၢထံနံၤ ဖဲပဆိကမိၣ်လၢ ပှၤပာ်တၢ်ဘါထုကဖၣ်လီၤ, ဒီးပဆ့ၣ်နီၤဒီးစံၣ်တဲၤတဲလီၤ တၢ်လၢပှၤပိာ်မုၣ်လၢ အအိၣ်ဖှိၣ်ရိဖှိၣ်တဖၣ်လီၤ. ဘါယွၤဝံၤလီၢ်ခံအိၣ်ဘှံးနံၤ စီၤပီလူးလၢပှၤပိာ်မုၣ်သ့ၣ်တဖၣ် ဖဲဆ့ၣ်နီၤအိၣ်ဝဲဒၣ်လၢထံဂၢၢ်ကပၤမၤဝဲဒၣ်မနုၤလဲၣ်, သ့ၣ်ဆ့ၣ်မၤမနုၤလဲၣ်, ဆ့ၣ်နီၤဝဲဒၣ်ဒီး ဘူၣ်ထီၣ်ဘါယွၤလီၤ. ဒီးဆ့ၣ်နီၤဝဲဒၣ်မၤမနုၤလဲၣ်, ဃ့ထုကဖၣ်န့ၣ် ပထံၣ်ဝဲဒၣ်စ့ၢ်ကီးလီၤ. မ့ၢ်တခီအဃိန့ၣ် ဒီပုၢ်ဝဲၢ်သ့ၣ် စီၤပီလူးန့ၣ် အဆီတလဲက့ၤဝဲဒၣ် အိၣ်ဘှံးနံၤဧါ. အတဆီတလဲက့ၤအိၣ်ဘှံးနံၤဘၣ်. မ့မ့ၢ်တခီ အစံၣ်တဲၤတဲလီၤတၢ် အဘူၣ်ထီၣ်ဘါယွၤဒီး ယွၤအဖိအလံၤသ့ၣ်တဖၣ်လၢအိၣ်ဘှံးနံၤ ပထံၣ်ဝဲဒၣ်စ့ၢ်ကီးလီၤမ့ၢ်နီၤ. ဒီးတကးဒံးဘၣ် ပမ့ၢ်က့ၤကွၢ်ဝဲမၤတၢ်ခိၣ် 18 အဆၢဖိ 4 န့ၣ် ပထံၣ်ဘၣ်ဝဲဒၣ်မ့ၢ်နီၤ ဖဲအံၤ ဒီးတဲလီၤဟိလီၤတၢ်လၢဘျုးဘီၣ်ပူၤ ကိးမုၢ်အိၣ်ဘှံးနံၤအနံၤဒဲး, ဒီးကစၢ်ထီၣ်ပှၤယူဒၤဖိဒီးပှၤဟ့လ့ၣ်ဖိအခံလီၤ. ပှၤဟ့လ့ၣ်ဖိသ့ၣ်တဖၣ် တမ့ၢ်ပှၤလၢစူၢ်က့ၤနာ်က့ၤယွၤဘၣ်. မ့မ့ၢ်တခီဖဲန့ၣ်အခါန့ၣ် စီၤပီလူးန့ၣ် စံၣ်တဲၤတဲလီၤဒီးမတၤတဂၤသ့ၣ်တဖၣ်လဲၣ်, ဟ့ၣ်ကစၢ်ထီၣ်ပှၤမတၤတဂၤသ့ၣ်တဖၣ်လဲၣ်, ပှၤယူဒၤဖိ ဒီးပှၤဟ့လ့ၣ်ဖိ ပှၤသ့ၣ်တဖၣ်န့ၣ် ကိးနံၤဒဲးလၢအိၣ်ဘှံးနံၤန့ၣ် စီၤပီလူးလဲၤလၢဘျုးဘီၣ်ပူၤ လဲၤလၢသရိာ် ဒီးစံၣ်တဲၤတဲလီၤဝဲဒၣ်ပှၤသ့ၣ်တဖၣ်န့ၣ်စ့ၢ်ကီးလီၤ. အဃိန့ၣ် ပသ့ၣ်ညါဝဲဒၣ်လီၤတံၢ်လီၤဆဲးလၢလံာ်စီဆှံအသီတကတြူၢ်ပူၤ ပထံၣ်ဝဲဒၣ်မၤတၢ်အခိၣ်န့ၣ် စီၤပီလူးတကးဒံးဘၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်လၢအိၣ်မူဝဲဒၣ်လၢ ကစၢ်ယ့ၣ်ၡူးခရံာ်ကထီၣ်က့ၤဆူမူခိၣ်မ့ၢ်နီၤ လီၢ်ခံကတၢၢ်န့ၣ် ပှၤသ့ၣ်တဖၣ်န့ၣ် ပာ်စီဆှံအိၣ်ဘှံးနံၤ ဒီးဘူၣ်ထီၣ်ဘါယွၤလၢအိၣ်ဘှံးနံၤန့ၣ် ပထံၣ်ဝဲဒၣ်စ့ၢ်ကီးလီၤ. မ့မ့ၢ်တခီ ပှၤတခီဘီမုၢ်ဖိသ့ၣ်တဖၣ်မ့ၢ် ဘူၣ်ထီၣ်ဘါထီၣ်လၢမုၢ်နွံနံၤစ့ၢ်ကီးဧါ, မုၢ်နွံနံၤအိၣ်ဘှံးနံၤစ့ၢ်ကီးဧါ, ကမၤလိဝဲဒၣ်စ့ၢ်ကီးမ့ၢ်နီၤ. ဖဲန့ၣ် ဝံယၡါယၤအခိၣ် 56 ဆၢဖိ 2 န့ၣ် တဲဝဲဒၣ်ဒ်လဲၣ်, ဒီးပှၤကညီဖိလၢအဟံးဃာ်အီၤ လၢအတိၢ်န့ၢ်, တိၢ်န့ၢ်မနုၤလဲၣ်, မုၢ်အိၣ်ဘှံးနံၤ, ဒ်သိးအသုတမၤဘၣ်အၢအီၤတဂ့ၤ, ဒီးကွၢ်အစုဒ်သိးအသုတမၤတၢ်အၢတဂ့ၤန့ၣ် ဘၣ်ဆိၣ်ဂ့ၤဝဲလီၤ. ဖဲန့ၣ်ကွဲးဝဲဒၣ်လၢပှၤကညီဖိဖဲန့ၣ်မ့ၢ်နီၤ, ဖဲန့ၣ်မ့ၢ်နီၤ, ပှၤကညီဖိသ့ၣ်တဖၣ် မ့ၢ်တခီ မ့ၢ်က့ၤကွၢ်လၢကီၤလၤဝါကျိာ်န့ၣ် တဲဝဲဒၣ် foreigner, ပှၤတခီဘီမုၢ်ဖိသ့ၣ်တဖၣ်မ့ၢ်နီၤ, ဒီးအဒံၣ်အဖိသ့ၣ်တဖၣ်ကိးဂၤဒဲးန့ၣ် အဝဲသ့ၣ်တဖၣ်န့ၣ် ပာ်စီဆှံဝဲဒၣ်တိၢ်န့ၢ်ဝဲဒၣ်, ပာ်စီဆှံဝဲဒၣ်အိၣ်ဘှံးနံၤ ဒ်သိးအဝဲတမၤဘၣ်အၢအီၤဘၣ်, ဒ်သိးအဝဲသ့ၣ်တမၤတၢ်တဂ့ၤတဝါဘၣ်သ့ၣ်တဖၣ်န့ၣ် အဝဲသ့ၣ်ပာ်စီဆှံဝဲဒၣ်အိၣ်ဘှံးနံၤအဃိန့ၣ် ကစၢ်ယွၤန့ၣ် ဆိၣ်ဂ့ၤဝဲဒၣ် ပှၤတခီမုၢ်ဖိသ့ၣ်တဖၣ်စ့ၢ်ကီးလီၤ. ကဲနီၤ, ကဲ ပထံၣ်ဘၣ်လံ အဆၢဖိ 6 တဲဝဲဒၣ်ဒ်လဲၣ်, ဒီးပှၤတခီဘီမုၢ်ဖိလၢအစဲဘူးအသးဒီးယွၤ, ကစၢ်ယ့ၣ်ၡူးခရံာ်အဲၣ်ဝဲဒၣ်ပှၤဟီၣ်ခိၣ်ဖိခဲလၢာ်, ပၣ်ဃုာ်ဝဲဒၣ်ဒီးမတၤတဂၤသ့ၣ် ပှၤတခီမုၢ်ဖိ, ပှၤတခီဘီမုၢ်ဖိသ့ၣ်တဖၣ်စ့ၢ်ကီးလီၤ. ဒီးပှၤတခီမုၢ်ဖိသ့ၣ်တဖၣ်အံၤ အဝဲသ့ၣ်န့ၣ် နၢ်ဟူဘၣ်ယွၤကလုၢ်ယွၤကထါဝံၤလီၢ်ခံ အကၢဘူးလိာ်သးဒီးယွၤ, ဒ်သိးအကမၤအတၢ် ကယဲၢ်ပှၤလၢအတိၢ်န့ၢ်မုၢ်အိၣ်ဘှံးနံၤ, ဒီးတမၤဘၣ်အၢအီၤ, ဒီးဟံးဃာ်ယတၢ်အၢၣ်လီၤအီလီၤခဲလၢာ်န့ၣ် တဲဝဲဒၣ်. ပှၤတခီဘီမုၢ်ဖိလၢ နၢ်ဟူဘၣ်ကစၢ်ယ့ၣ်ၡူးခရံာ်အကလုၢ်ကထါ ဒီးတိၢ်န့ၢ်ဝဲဒၣ်ဟံးဃာ်, ဒီးအသ့ၣ်ဒိးန့ၢ်ဘၣ်တၢ်အၢၣ်လီၤလၢကစၢ်ယွၤကဆိၣ်ဂ့ၤဝဲဒၣ်သ့ၣ်တဖၣ်စ့ၢ်ကီးလီၤ. ဒီးတဲဒၣ်ဖဲလဲၣ်, ယကဒုးဟဲထီၣ်အဝဲသ့ၣ်ဒၣ်လဲာ်, အဝဲသ့ၣ်လဲၤဆူယကစၢၢ်စီဆှံ, ဒီးယကဒုးမနုၤလဲၣ်, ဝံသးစူၤဖးသကိးယၤ, သးခုအီၤလၢယတၢ်ဘါထုကဖၣ်အဟံၣ်ပူၤလီၤ. ယဟံးကဘၣ်တၢ်ကိးအီၤလၢ တၢ်ဘါထုကဖၣ်အဟံၣ်လၢပှၤကိးကလုာ်ဒဲးအဂီၢ်လီၤ. ပှၤတခီမုၢ်ဖိသ့ၣ်တဖၣ် စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ပာ်စီဆှံအိၣ်ဘှံးနံၤ, ဟဲလၢသရိာ်မၤမနုၤလဲၣ်, ဘူၣ်ထီၣ်ဘါယွၤ ဒီးတကးဒံးဘၣ်ဟဲမၤမနုၤလဲၣ်, ဟဲဃ့ထုကဖၣ်လၢမုၢ်မနုၤန့ၣ်လဲၣ်, မုၢ်နွံနံၤ မုၢ်အိၣ်ဘှံးနံၤစ့ၢ်ကီးလီၤမ့ၢ်နီၤ. အဃိန့ၣ် ပသ့ၣ်ညါဝဲဒၣ် ပသ့ၣ်ညါဝဲဒၣ်မ့ၢ်နီၤ, ဒီပုၢ်ဝဲၢ်သ့ၣ်တဖၣ် ပှၤတခီဘီမုၢ်သ့ၣ်တဖၣ်လၢဆီတလဲက့ၤသ့ၣ်တဖၣ်န့ၣ် ဘူၣ်ထီၣ်ဘါထီၣ်တၢ်လၢမုၢ်မနုၤန့ၣ်လဲၣ်, လၢအိၣ်ဘှံးနံၤစ့ၢ်ကီးလီၤမ့ၢ်နီၤ. မ့ၢ်ဒ်န့ၣ် ကဲအိၣ်ဘှံးနံၤန့ၣ်ဒုး ကပှၤဆီတလဲက့ၤလၢမုၢ်ခီၣ်ထံးန့ၣ် ပှၤကဆီတလဲက့ၤလၢ Sunday လံတမ့ၢ်ဧါ, တဲဝဲဒၣ်. ပမ့ၢ်ဖးဝဲဒၣ်လံာ်စီဆှံဒီတဘ့ၣ်န့ၣ်မ့ၢ်နီၤ, ပကထံၣ် ပဖးဝဲဒၣ်ပဃုလံာ်စီဆှံခဲလၢာ်ခဲဆ့ ပဃုကွၢ်ဝဲဒၣ်, ပတထံၣ်ဘၣ်ဝဲနီတစဲးဘၣ်လၢ အိၣ်ဘှံးနံၤန့ၣ် တၢ်ဆီတလဲသးလၢမုၢ်ခီၣ်ထံးန့ၣ် မုၢ်တနံၤ တနင်္ဂနွေန့ၣ် Sunday န့ၣ်မ့ၢ်နီၤ, လ့ၤတက့ၤတအိၣ်ဝဲဒၣ်ဘၣ်လီၤ. ပတထံၣ်ဘၣ်ဝဲနီတထံၣ်ဘၣ်လီၤ. ဃုကွၢ်နီၢ်ကစၢ်မ့ၢ်နီၤ. ဘၣ်မနုၤဃိလဲၣ်, အိၣ်ဘှံးနံၤန့ၣ် ကစၢ်ယွၤမၤမနုၤဝဲဒၣ်လဲၣ်, ကစၢ်ယွၤဆိၣ်ဝဲဒၣ် ဆိၣ်ဂ့ၤဝဲဒၣ်, ပထံၣ်ဘၣ်ဝဲသ့ဒ်လဲၣ်. မၤသးဒ်န့ၣ်ဒီး ယွၤဆိၣ်ဂ့ၤမုၢ်မနုၤန့ၣ်လဲၣ်, မုၢ်နွံနံၤတနံၤ, ဒီးပာ်ဝဲဒၣ်မၤဝဲဒၣ်မနုၤလဲၣ်, ပာ်စီဆှံအီၤလီၤ. ဒီးတကးဒံးဘၣ် ပထံၣ်ဝဲဒၣ် တၢမိၤၡ့ ခိၣ် 2 ဆၢဖိ 3 တဲဝဲဒၣ်ဒ်လဲၣ်, ဒီးယွၤဆိၣ်ဂ့ၤမုၢ်နွံနံၤတနံၤန့ၣ် ဒီးပာ်စီဆှံအီၤလီၤ. ကစၢ်ယွၤအဲၣ်ဒိးသ့ၣ်ညါဝဲဒၣ် ပဝဲသ့ၣ်တဖၣ်နၤဒီးယၤသ့ၣ်တဖၣ်, တၢ်လၢဘၣ်ဃးဒီးအိၣ်ဘှံးနံၤ တၢ်အိၣ်တၢ်သၢခါ, တၢ်သၢခါန့ၣ်မ့ၢ်ဝဲဒၣ်မနုၤလဲၣ်. လၢအိၣ်ဘှံးနံၤန့ၣ် ကစၢ်ယွၤအိၣ်ဘှံးဝဲဒၣ် ခံခါတခါမၤလၢဆိၣ်ဂ့ၤဝဲဒၣ် သၢခါတခါမၤဝဲဒၣ်မနုၤလဲၣ်. ပာ်စီဆှံအီၤလီၤ. ပာ်စီဆှံအီၤလီၤ. အဃိန့ၣ် နမ့ၢ်ဒိးန့ၢ်ဘၣ် နမ့ၢ်လိၣ်ဘၣ်သး တၢ်ဆိၣ်ဂ့ၤဆိၣ်ဝါန့ၣ် ပာ်စီဆှံအိၣ်ဘှံးနံၤ, ဘူၣ်ထီၣ်ဘါယွၤလၢအိၣ်ဘှံးနံၤတက့ၢ်. ဒီးတကးဒံးဘၣ် ကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ် အက့ၤထီၣ်ဆူမူခိၣ်ဘီမုၢ်ဝံၤလီၢ်ခံန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ကပာ်စီဆှံအိၣ်ဘှံးနံၤန့ၣ် အသ့ၣ်ညါဝဲဒၣ်အဃိန့ၣ် ဟ့ၣ်ပလီၢ်ဝဲဒၣ်အဝဲသ့ၣ်တၢ်တခါအံၤလီၤ. ပကဖးကွၢ်ဖဲအံၤမ့ၢ်နီၤ, မးသဲခိၣ် 24 အဆၢဖိ 20 တဲဝဲဒၣ်ဒ်လဲၣ်, ဒီးဒ်သိးသုဃ့ၢ်တၢ်န့ၣ် အသုတဘၣ်လၢတၢ်ဂိၢ်အကတီၢ်မ့ၢ်ဂ့ၤ, လၢတၢ်အိၣ်ဘှံးနံၤမ့ၢ်ဂ့ၤတဂ့ၤဒီး ဘါထုကဖၣ်တၢ်တက့ၢ်. ဒုၣ်ဒါသ့ၣ်တဖၣ်ကဟဲဒုးသု, သုကဘၣ်စံၣ် သုကဘၣ်ဃ့ၢ်, ဖဲသုကစံၣ်သုဃ့ၢ်အဆၢကတီၢ်တခါန့ၣ် ဃ့ထုကဖၣ်လၢတလီၤဘၣ်လၢတၢ်ဂိၢ်ခါအဆၢကတီၢ်ဘၣ်, ဃ့ထုကဖၣ်လၢတလီၤဘၣ်လၢအိၣ်ဘှံးနံၤအဆၢကတီၢ်ဘၣ်. ကစၢ်ယ့ၣ်ၡူးခရံာ်န့ၣ် ဟ့ၣ်ပလီၢ်ဝဲဒၣ် မတၤတဂၤသ့ၣ်တဖၣ်လဲၣ်, အပျဲၢ်အဘီၣ်သ့ၣ်တဖၣ် ပှၤလၢပိာ်အခံသ့ၣ်တဖၣ်န့ၣ်စ့ၢ်ကီးလီၤ. ဒီးပသ့ၣ်ညါဝဲသပှၢ် ပမ့ၢ်က့ၤကွၢ်တၢ်စံၣ်စိၤတဲစိၤန့ၣ် AD 70 န့ၣ် ပှၤရိမ့ၤဖိသ့ၣ်တဖၣ်န့ၣ် ဟဲဒုးဝဲဒၣ်ဝ့ၢ်ယရူၤၡလ့ၣ်ဒီး မၤဟးဂီၤဝဲဒၣ်စ့ၢ်ကီးလီၤ. ကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ် အသမူထီၣ်က့ၤနံၣ် 40 လီၢ်ခံန့ၣ် အပျဲၢ်အဘီၣ်သ့ၣ်တဖၣ် ပှၤလၢအဲၣ်အီၤသ့ၣ်တဖၣ်န့ၣ် ကမၤဝဲဒၣ်ဒ်မနုၤဒ်လဲၣ်. ကပာ်စီဆှံအိၣ်ဘှံးနံၤန့ၣ် သ့ၣ်ညါဝဲဒၣ်စ့ၢ်ကီးလီၤ. ကစၢ်ယ့ၣ်ၡူးခရံာ် တူၢ်သံသးလၢထူၣ်စုညါ ပှၤမၤသံအီၤ, ဖဲတၢ်ပျၢ်ထီၣ်လၢထူၣ်စုညါမုၢ်တနံၤန့ၣ် တၢ်ကိးလၢမုၢ်မနုၤနံၤလဲၣ်, တၢ်ကိးလၢမုၢ်ကတဲာ်ကတီၤနံၤ. ဖဲန့ၣ် အသးသမူထွဲထီၣ်ဝဲဒၣ်လီၤ. ဖဲအကဟဲအုၣ်က့ၤခီၣ်က့ၤပှၤအတၢ်ဖံးတၢ်မၤန့ၣ် ဝံၤဝဲဒၣ်ဖဲန့ၣ်လီၤ. ဒီးတကးဒံးဘၣ် ပှၤပာ်အီၤလၢတၢ်သွၣ်ခိၣ် ဒီးကစၢ်ယ့ၣ်ၡူးခရံာ်န့ၣ် ဖဲအသံအဆၢကတီၢ်မးန့ၣ် အမၤဝဲဒၣ်မနုၤလဲၣ်, အပာ်စီဆှံဝဲဒၣ်အိၣ်ဘှံးနံၤဒီး မံဝဲဒၣ်အိၣ်ဘှံးဝဲဒၣ်လၢတၢ်သွၣ်ခိၣ်လီၤ. ဒီးပသ့ၣ်ညါဝဲဒၣ် က့ၤဆၢထၢၣ်က့ၤဝဲဒၣ်လၢ မုၢ်နွံနံၤ မုၢ်ခီၣ်ထံးနံၤ တနင်္ဂနွေနံၤ Sunday က့ၤသမူထီၣ်က့ၤဝဲဒၣ်ဒီး က့ၤမူထီၣ်ဝဲဒၣ်လီၤ. ကစၢ်ယ့ၣ်ၡူးခရံာ် အိၣ်ဘှံးနံၤန့ၣ် အကါဒိၣ်ဝဲဒၣ်လၢ လဲၤခီဖျိဘၣ်ဝဲတၢ်သံတၢ်ပှၢ်ဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် ပာ်စီဆှံဝဲဒၣ်အိၣ်ဘှံးနံၤစ့ၢ်ကီးလီၤ. ပှၤတနီၤကတဲဝဲဒၣ်, တလိၣ်ဘၣ် မုၢ်တနံၤတနံၤဒီး လီၤဆီတအိၣ်ဘၣ်, ဖဲပကပာ်စီဆှံမုၢ်တနံၤတနံၤန့ၣ် သ့ဝဲဒၣ်လီၤ. ဆိကမိၣ်ဝဲဒၣ်န့ၣ်, ဒီးတကးဒံးဘၣ် တဆိကမိၣ်ဒၣ် မူခိၣ်အိၣ်ဘှံးနံၤဒီး ဖဲပကဆီတလဲ ဖဲပကပာ်စီဆှံတနံၤတနံၤန့ၣ် သ့ဝဲဒၣ်လီၤ. ပဝဲ ပမ့ၢ်တၢ်ဆိကမိၣ်သ့ၣ်တဖၣ် မ့ၢ်အိၣ်ထီၣ်လၢပသးကံၢ်ပူၤ, မ့ၢ်အိၣ်ထီၣ်လၢပခိၣ်နူာ်ပူၤန့ၣ် ပကဘၣ်သ့ၣ်ညါဝဲဒၣ်လၢ ပမၤဆီတလဲဝဲဒၣ်ကစၢ်ယွၤတၢ်တ့လီၤတၢ်, ပဆီတလဲဝဲဒၣ်လၢတၢ်မၤလိာ်ဘီတဆံလၢကစၢ်ယ့ၣ်ၡူးခရံာ်ဟ့ၣ်လီၤဝဲဒၣ်လၢအနီၢ်ကစၢ်လၢအစုတၢ်ကွဲးသးစ့ၢ်ကီးလီၤ. ဒီးတကးဒံးဘၣ် ကစၢ်ယ့ၣ်ၡူးခရံာ်နီၢ်ကစၢ်အကါဒိၣ်ဝဲဒၣ်အဃိ ပာ်စီဆှံဝဲဒၣ် အဘၣ်လဲၤအိၣ်ဝဲဒၣ်လၢကရၤနံၤ ကစၢၢ်ခိၣ်အဆၢကတီၢ်အခါန့ၣ် အပာ်စီဆှံမုၢ်တနံၤန့ၣ် ခီပညီန့ၣ် အကါ အဝဲ ပကမၤဆီတလဲစ့ၢ်ကီးလီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်ဧၢ, တၢ်အံၤအကါဒိၣ်ဝဲဒၣ်ဒိၣ်မးလီၤ. မုၢ်ဖဲလဲၣ်တနံၤန့ၣ် ပကပာ်စီဆှံအိၣ်ဘှံးနံၤန့ၣ် တသ့ဘၣ်. ဘၣ်မနုၤအဃိလဲၣ်, ကစၢ်ယ့ၣ်ၡူးခရံာ်နီၢ်ကစၢ် ပာ်စီဆှံဝဲဒၣ် တၢ်တနံၤန့ၣ်မ့ၢ်နီၤ, ဖဲအသံဘၣ်ဆၣ်သနာ်က့သ့ၣ် ပာ်စီဆှံအိၣ်ဘှံးဝဲဒၣ်လၢတၢ်သွၣ်ခိၣ်စ့ၢ်ကီးလီၤ. ဒီးကးဒံးဘၣ် ပကထံၣ်ဘၣ်ဝဲဒၣ်မ့ၢ်နီၤ, ပှၤပိာ်မုၣ်သ့ၣ်တဖၣ် မုၢ်ကတဲာ်ကတီၤန့ၣ် မုၢ်နုာ်လီၤလံ, မုၢ်နုာ်လီၤလံ အိၣ်ဘှံးနံၤနုာ်ဝဲဒၣ်လံအဃိန့ၣ် ပှၤပိာ်မုၣ်သ့ၣ်တဖၣ်န့ၣ် အသ့ၣ်လုၢ်လၢ်န့ၣ် ပှၤမ့ၢ်သံန့ၣ် မၤဝဲဒၣ်မနုၤလဲၣ်, မၤကဆှီဝဲနီၢ်ခိ ဒီးမၤနၢမူနၢဆှီဝဲဒၣ်. မ့မ့ၢ်တခီဖဲန့ၣ် တၢ်တနံၤကိးလီၤဝဲကိးဝဲမုၢ်တနံၤညါကိးဝဲဒၣ် Good Friday, Good Friday မ့ၢ်နီၤ, မ့ၢ်ဝဲဒၣ် မုၢ်မနုၤနံၤလဲၣ်, ပပှၤကညီကျိာ် သောကြာနေ့ ပကိးဝဲဒၣ်မုၢ်မနုၤနံၤလဲၣ်, မုၢ်ကတဲာ်ကတီၤ မုၢ်ဒဲးမုၢ်ဆၣ်မုၢ် ပကိးဝဲဒၣ်လဲၣ် မုၢ်မနုၤနံၤလဲၣ်တၢ်ဝဲန့ၣ်, မုၢ်ဖီဖး, မုၢ်ဖီဖးမ့ၢ်နီၤ, မုၢ်ဖီဖးန့ၣ်, ဒီးဖဲဖဲန့ၣ်မ့ၢ်နီၤ ပထံၣ်ဘၣ်ဝဲဒၣ် မၤကူးခိၣ် 15 အဆၢဖိ 37 ဒီး 42 န့ၣ် ပထံၣ်ဝဲဒၣ်လၢ မုၢ်ကတဲာ်ကတီၤန့ၣ် တနံၤညါပကိးဝဲဒၣ်မုၢ်ဖီဖး, မုၢ်ဖီဖးမ့ၢ်နီၤ, မုၢ်ဖီဖးန့ၣ် ကစၢ်ယ့ၣ်ၡူးခရံာ်န့ၣ် တ တူၢ်သံသးသံဝဲဒၣ်လီၤ. ဒီးတကးဒံးဘၣ် မုၢ်ကတဲာ်ကတီၤနံၤ မုၢ်ဖီဖးဝံၤလၢခံတနံၤမ့ၢ်ဝဲဒၣ်မနုၤနံၤလဲၣ်, အိၣ်ဘှံးနံၤ, အိၣ်ဘှံးနံၤ မုၢ်နဆါတနံၤအံၤ ပကိးဝဲဒၣ်ဒ်လဲၣ်, မုၢ်ဘူၣ်, ပကိးဝဲဒၣ်လၢမုၢ်ဘူၣ်မ့ၢ်နီၤ. ဒီးကစၢ်ယ့ၣ်ၡူးခရံာ်န့ၣ် အိၣ်ဘှံးဝဲဒၣ်လီၤ. ဒီးတကးဒံးဘၣ် ပထံၣ်ဘၣ်ဝဲဒၣ်မ့ၢ်နီၤ ပှၤပိာ်မုၣ်သ့ၣ်တဖၣ်န့ၣ် တမၤတၢ်ဘၣ်, တဟဲဖှူနၢမူဝဲဒၣ် ကစၢ်ယ့ၣ်ၡူးခရံာ်နီၢ်ခိလၢ အိၣ်ဘှံးနံၤဘၣ်. မုၢ်ကတဲာ်ကတီၤ, မုၢ်ကတဲာ်ကတီၤ ပကိးဝဲဒၣ်မုၢ်ဖီဖး, မုၢ်လီၤနုာ်အဆၢကတီၢ်န့ၣ် အသ့ၣ်တဟဲမၤဝဲဒၣ်လၢၤဘၣ်. ဘၣ်မနုၤဃိလဲၣ်, ဒ်လူၤကၣ်ခိၣ် 23 အဆၢဖိ 56 အသိးန့ၣ်, ဒ်တၢ်မၤလိာ်ဘီတဆံအိၣ်ဝဲဒၣ်အသိးန့ၣ် အဝဲသ့ၣ်မၤဝဲဒၣ်မနုၤလဲၣ်, အသ့ၣ်အိၣ်ဘှံးဝဲဒၣ်လီၤ. ကစၢ်ယ့ၣ်ၡူးခရံာ်နီၢ်ကစၢ်အိၣ်ဘှံးဝဲဒၣ်လၢအိၣ်ဘှံးနံၤ, ပှၤလၢပိာ်အီၤခံသ့ၣ်တဖၣ်နီၢ်ကစၢ်အိၣ်ဘှံးဝဲဒၣ်လၢအိၣ်ဘှံးနံၤစ့ၢ်ကီးလီၤ. မၢ်ကူးခိၣ် 16 ဆၢဖိ 1 န့ၣ် ပထံၣ်ဘၣ်ဝဲဒ်လဲၣ်, ဒီးတုၤအိၣ်ဘှံးနံၤပူၤကွံာ်ဒီး, အိၣ်ဘှံးနံၤပူၤကွံာ်မုၢ်တနံၤန့ၣ် မ့ၢ်ဝဲဒၣ်မုၢ်မနုၤနံၤလဲၣ်. ပကဖးဝဲဒၣ် မၢ်ကူးခိၣ် 16 ဆၢဖိ 2 တဲဝဲဒၣ်ဒ်လဲၣ်, မုၢ်ဒီးနွံနံၤအကျါ မုၢ်ခီၣ်ထံးတနံၤ ဂီၤဂီၤ ကလဲၤဒီး ပိာ်မုၣ်တဖၣ်န့ၣ် ဟဲတုၤဝဲလၢတၢ်သွၣ်ခိၣ် ဖဲမုၢ်ဟဲထီၣ်န့ၣ်လီၤ. မုၢ်နွံနံၤအကတၢၢ် မုၢ်ခီၣ်ထံးနံၤ ဂီၤဂီၤန့ၣ် ပှၤပိာ်မုၣ်သ့ၣ်တဖၣ်ဟဲဝဲလၢတၢ်သွၣ်ခိၣ်, ဖဲမုၢ်ဟးထီၣ်ဆၢကတီၢ်န့ၣ် ဟဲတုၤဝဲလၢတၢ်သွၣ်ခိၣ်ဒီး ဖဲန့ၣ် ပထံၣ်ဘၣ်ဝဲဒၣ်မနုၤလဲၣ်. အကိးဝဲဒၣ် Easter Sunday, Easter Sunday ကစၢ်ယ့ၣ်ၡူးခရံာ် သမူထီၣ်လၢအတၢ်သွၣ်ခိၣ် ပှၤကိးဝဲဒၣ်မုၢ်မနုၤနံၤလဲၣ်, Easter Sunday မုၢ်ခီၣ်ထံးနံၤ, မုၢ်ခီၣ်ထံးနံၤ ပကထံၣ်ဘၣ်ဝဲဒၣ်စ့ၢ်ကီးလီၤမ့ၢ်နီၤ. အဃိန့ၣ် ပသ့ၣ်ညါဝဲဒၣ်လၢ ကစၢ်ယ့ၣ်ၡူးခရံာ်မ့ၢ်သမူထီၣ်ဝဲဒၣ်လၢ Sunday တနင်္ဂနွေနေ့န့ၣ် Sunday န့ၣ် တမ့ၢ်ဝဲဒၣ်အိၣ်ဘှံးနံၤဘၣ်. အိၣ်ဘှံးနံၤန့ၣ်မ့ၢ်ဝဲဒၣ်လၢ မုၢ်ဘူၣ်န့ၣ်မ့ၢ်ဝဲဒၣ် မုၢ်တနံၤလၢတချုးကစၢ်ယ့ၣ်ၡူးခရံာ်သမူထီၣ်တနံၤန့ၣ် မ့ၢ်ဝဲဒၣ်မုၢ်ဘူၣ် ဒီးပကိးဝဲဒၣ်အိၣ်ဘှံးနံၤစ့ၢ်ကီးလီၤ. ဒီးတကးဒံးဘၣ် ပကဖးဝဲဒၣ်မ့ၢ်နီၤ, လူၤကၣ်, စီၤလူၤကၣ်န့ၣ် အကွဲးဝဲဒၣ်မ့ၢ်နီၤ, တဲဝဲဒၣ် တၢ်ဆီတလဲသးအိၣ်ဝဲဒၣ်တမံၤမံၤဧါ, ဘၣ်ဃးဒီးလၢကစၢ်ယ့ၣ်ၡူးခရံာ်အိၣ်ဘှံးနံၤန့ၣ်မ့ၢ် လံာ်စီဆှံပူၤတၢ်ပာ်ပနီၣ်ဃာ်ဝဲဒၣ်လၢ မုၢ်အိၣ်ဘှံးနံၤန့ၣ် ဆီတလဲသးလံ, ကွဲးဝဲဒၣ်အိၣ်ဝဲဒၣ်မံၤမံၤဧါ. လူၤကၣ်ခိၣ် 1 ဆၢဖိ 1 တုၤလၢ 3 န့ၣ် တဲဝဲဒၣ်ဒ်လဲၣ်. ဒီးစီၤသံးဖ့းလူးဧၢ, ကယဲၢ်တၢ်လၢယ့ၣ်ၡူးမၤဒီး သိၣ်က့ၤသီက့ၤလၢအခီၣ်ထံးတုၤလၢမုၢ်တနံၤလၢ အမၢလိာ်ပှၤတၢ်မၢဖိ လၢအဃုထၢဝဲတဖၣ် လၢသးစီဆှံ ဒီးဘၣ်တၢ်စိာ်ထီၣ်အီၤန့ၣ်, တၢ်ခဲလၢာ်လၢကစၢ်ယ့ၣ်ၡူးခရံာ်မၢလီၤဝဲဒၣ် သိၣ်ဝဲဒၣ်သီဝဲဒၣ် ခီၣ်ထံးထံးတုၤလၢအတချုးက့ၤထီၣ်လၢမူခိၣ်ဘီမုၢ်ဘၣ်ဆၢကတီၢ်, သးစီဆှံစိာ်ထီၣ်က့ၤထီၣ်မူခိၣ်ဘီမုၢ်ဆၢကတီၢ်မ့ၢ်နီၤ, တဲလဲၣ်, ယကွဲးပာ်လံာ်တဘ့ၣ်လံ, ဒီးအဝဲဒၣ်ဒုးနဲၣ်အသးလၢအီၤ လၢမနုၤလဲၣ်, အမူဒံးလၢ ကစၢ်ယ့ၣ်ၡူးခရံာ်အမူဒံးမ့ၢ်ဧါ, ခီမ့ၢ်န့ၣ် မူထီၣ်လၢတၢ်သံဝံၤလီၢ်ခံန့ၣ် အအိၣ်ဝဲဒၣ်ဒီးအပျဲၢ်အဘီၣ်သ့ၣ်တဖၣ်စ့ၢ်ကီးဒံး. ကစၢ်ယ့ၣ်ၡူးခရံာ်အိၣ်ဝဲဒၣ်ဒီးအဝဲသ့ၣ်တဖၣ် အပျဲၢ်အဘီၣ်သ့ၣ်တဖၣ်စ့ၢ်ကီးဒံး, ဒီးတၢ်အုၣ်အသးအါမံၤလၢပသးဒ့ဒီတသ့ဘၣ်, ဒီးအိၣ်ဖျါထီၣ် လၢအီၤအပှဲၤပှဲၤကျါလဲၣ်, အနွံလွံၢ်ပှဲၤပှဲၤလဲၣ်, အနွံလွံၢ်ဆံ. ကစၢ်ယ့ၣ်ၡူးခရံာ်သမူထီၣ်ဝံၤလီၢ်ခံ မ့ၢ်အိၣ်ဝဲဒၣ်လၢပျဲၢ်ဘီၣ်ပှဲၤသီပှဲၤနွံလဲၣ်, အနွံလွံၢ် ပှဲၤနွံလဲၣ်, အနံၣ် 40 မ့ၢ်နီၤ, အနံၣ် 40, ဒီးကတိၤတၢ်ဘၣ်ဃးဒီးယွၤအဘီအမုၢ်လီၤ. ကစၢ်ယ့ၣ်ၡူးခရံာ်သမူထီၣ်ဝံၤလီၢ်ခံန့ၣ် အနီၢ်ကစၢ်န့ၣ် ဆီတလဲအိၣ်ဘှံးနံၤဧါ. ဆီတလဲအိၣ်ဘှံးနံၤဧါ. အတဆီတလဲဝဲဒၣ်အိၣ်ဘှံးနံၤဘၣ်. ကစၢ်ယ့ၣ်ၡူးခရံာ်အသမူထီၣ်က့ၤလီၢ်ခံ အကစၢ်နီၢ်ကစၢ်ဘၣ်သနာ်က့ အတဆီတလဲဝဲဒၣ်အိၣ်ဘှံးနံၤဘၣ်. ပတထံၣ်ဝဲဒၣ်တၢ်ဆီတလဲလံာ်စီဆှံပူၤတအိၣ်ဝဲဒၣ်နီတမံၤဘၣ်မ့ၢ်နီၤ. ဒီးပှၤတနီၤတဲဝဲဒၣ် ပမ့ၢ်လဲၤတုၤလၢမူခိၣ်ဘီမုၢ်, ပမ့ၢ်အိၣ်လၢမူခိၣ်သီဟီၣ်ခိၣ်သီန့ၣ် ပကအိၣ်ဘှံးလၢအိၣ်ဘှံးနံၤန့ၣ်, ပကဘၣ်စီဆှံအိၣ်ဘှံးနံၤန့ၣ်, တၢ်န့ၣ်မ့ၢ်ဝဲဒၣ်သပှၢ်ကတၢၢ်ဧါ. မ့ၢ်ဝဲသပှၢ်ကတၢၢ်ဧါ. ဝံယၡါယၤခိၣ် 66 ဆၢဖိ 22 တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, ဒ်မူခိၣ်အသီဒီးဟီၣ်ခိၣ်အသီလၢယတ့လီၤအီၤန့ၣ် အိၣ်ဝဲဆိးဝဲလၢယမဲာ်ညါအသိးန့ၣ်, သုချံသုသၣ် ဒီးသုမံၤသုသၣ်ကအိၣ်ကဆိး ဒ်န့ၣ်အသိး ယွၤစံးဝဲဒၣ်, ပကဖးလီၤမ့ၢ်နီၤ, ပကစံးဘၣ်နီၤ, ဒီးတၢ်ကမၤအသးလၢလါထီၣ်သီတုၤလၢလါထီၣ်သီ, ဒီးအိၣ်ဘှံးနံၤတုၤလၢအိၣ်ဘှံးနံၤန့ၣ်, ကယဲၢ်တၢ်ဖံးတၢ်ညၣ်ကဟဲဘူၣ်ထီၣ်ဘါထီၣ်လၢယမဲာ်ညါခဲလၢာ်လီၤ, ယွၤစံးဝဲဒၣ်. မတၤစံးဝဲဒၣ်လဲၣ်, ကစၢ်ယွၤတဲဝဲဒၣ် လၢမူခိၣ်သီဟီၣ်ခိၣ်သီန့ၣ် ယွၤအဖိလံၤ တၢ်တ့လီၤဝဲဒၣ်ခဲလၢာ် အချံအသၣ်ခဲလၢာ် ပှၤကိးဂၤသ့ၣ်တဖၣ်န့ၣ် ကဟဲဘူၣ်ထီၣ်ဘါထီၣ်ကစၢ်ယွၤလၢအိၣ်ဘှံးနံၤကိးနွံဒဲးလီၤ. မူခိၣ်သီခိၣ်သီန့ၣ် ပကဘူၣ်ထီၣ်ဘါထီၣ်ကစၢ်ယွၤလၢအိၣ်ဘှံးနံၤဒဲးဧါ. ပကဘူၣ်ထီၣ်ဘါထီၣ်ကစၢ်ယွၤလၢအိၣ်ဘှံးနံၤဒဲး. ပှၤလၢဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤကိးဂၤဒဲးန့ၣ် ကကပာ်စီဆှံအိၣ်ဘှံးနံၤ ကဘူၣ်ထီၣ်ဘါထီၣ်ယွၤလၢအိၣ်ဘှံးနံၤလၢမူခိၣ်န့ၣ်လီၤ. ပှၤတနီၤတဲဝဲဒၣ် Sunday တနင်္ဂနွေနေ့ မုၢ်ခီၣ်ထံးနံၤန့ၣ် တမ့ၢ်ဝဲဒၣ်ကစၢ်ယွၤမုၢ်နံၤတမ့ၢ်ဧါ တဲဝဲဒၣ်. ဝံယၡါယၤအခိၣ် 58 အဆၢဖိ 13 န့ၣ် တဲဝဲဒၣ်ဒ်လဲၣ်, ယမုၢ်နံၤစီဆှံအပူၤ, ဒီးနမ့ၢ်ကိးအိၣ်ဘှံးနံၤလၢတၢ်သူၣ်ဖှံသးညီ, ပကဖးဝဲဒၣ်မ့ၢ်နီၤ, မုၢ်နံၤလၢတၢ်သူၣ်ဖှံသးညီ, နကစၢ်အိၣ်ဘှံးနံၤလၢတၢ်သူၣ်ဖှံသးညီ. ဒီးခံတခါ မးသဲအခိၣ် 12 ဆၢဖိ 8 တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, ပှၤကညီဖိခွါအံၤ မ့ၢ်မုၢ်အိၣ်ဘှံးနံၤအကစၢ်လီၤ. မုၢ်အိၣ်ဘှံးနံၤအကစၢ်လီၤ တဲဝဲဒၣ်. အဃိန့ၣ် ကမုၢ်အိၣ်ဘှံးနံၤ, အိၣ်ဘှံးနံၤန့ၣ် အကစၢ်န့ၣ်မ့ၢ်ဝဲဒၣ်မတၤတဂၤလဲၣ်. ကစၢ်ယ့ၣ်ၡူးခရံာ်စ့ၢ်ကီးလီၤမ့ၢ်နီၤ. ပမ့ၢ်ဖးဝဲဒၣ် တၢ်လီၣ်ဖျါခိၣ် 1 ဆၢဖိ 10 န့ၣ်လဲၣ်, ယအိၣ်လၢသးအပူၤလၢကစၢ်မုၢ်မနုၤလဲၣ်, ကစၢ်အမုၢ်တနံၤ. တဖဲန့ၣ်မ့ၢ်နီၤ ပထံၣ်ဝဲကစၢ်ယ့ၣ်ၡူးခရံာ်အိၣ်ဝဲဒၣ်အမုၢ်လီၤဆီတနံၤ, မုၢ်တနံၤန့ၣ် တမ့ၢ်ဝဲဒၣ်မုၢ်ခီၣ်ထံးနံၤ Sunday ကစၢ်ယ့ၣ်ၡူးခရံာ်သမူထီၣ်အနံၤတမ့ၢ်ဝဲဒၣ်ဘၣ်. မ့မ့ၢ်တခီ ကစၢ်ယ့ၣ်ၡူးခရံာ်တဲဝဲဒၣ်လၢ မုၢ်နွံနံၤ မုၢ်ဘူၣ်, မုၢ်နွံနံၤ မုၢ်ဘူၣ် တၢ်န့ၣ်မ့ၢ်ဝဲဒၣ်ကစၢ်အမုၢ်နံၤ, မုၢ်နံၤလၢအစီဆှံ, မုၢ်နံၤလၢကစၢ်ယ့ၣ်ၡူးခရံာ်ဆိၣ်ဂ့ၤဝဲဒၣ် ဒီးနီၢ်ကစၢ်တဲဝဲဒၣ်လၢမုၢ်နွံနံၤစ့ၢ်ကီးလီၤမ့ၢ်နီၤ. အဃိန့ၣ် ပှၤတနီၤတဲဝဲဒၣ် ကစၢ်ယ့ၣ်ၡူးခရံာ် မ့ၢ်တက့ၤသမူထီၣ်ဘၣ်ဒီး ပဘူၣ်ထီၣ်ဘါထီၣ်ဒီး အခီပညီန့ၣ် အခီပညီတအိၣ်ဝဲဒၣ်ဘၣ်, အဘျုးအဖှိၣ်တအိၣ်ဝဲဒၣ်ဘၣ်. အဃိန့ၣ် ဒ်သိးပကပာ်ထီၣ်ထီဝဲဒၣ်ကစၢ်ယ့ၣ်ၡူးခရံာ်သမူထီၣ်န့ၣ် ပတကြၢးပာ်စီဆှံ မုၢ်ခီၣ်ထံးနံၤ တနင်္ဂနွေ Sunday ဧါ တဲဝဲဒၣ်ဒ်န့ၣ် ပကကွၢ်ဝဲဒၣ်မ့ၢ်နီၤ. ရိမ့ၤခိၣ် 6 ဆၢဖိ 3, ပမ့ၢ်အဲၣ်ဒိးပာ်စီဆှံ ခီမ့ၢ်ပပာ်ဒိၣ်ဝဲဒၣ် ကစၢ်ယ့ၣ်ၡူးခရံာ်သမူထီၣ်မုၢ်နွံနံၤန့ၣ် ပကဘၣ်မၤတၢ်မနုၤလဲၣ်. ပကဖးရိမ့ၤခိၣ် 6 ဆၢဖိ 3 တဲဝဲဒၣ်ဒ်လဲၣ်, ဒီးဖဲဒၣ်ပှၤလၢအဒိးဘျၢအသးဆူယ့ၣ်ၡူးခရံာ်အပူၤ, ပဝဲဒၣ်အံၤ ပဒိးဘျၢပသးဆူတၢ်သံအပူၤန့ၣ် သုတသ့ၣ်ညါဘၣ်ဧါ. ပမ့ၢ်အဲၣ်ဒိးပာ်ဒိၣ်ဝဲဒၣ်ကစၢ်ယ့ၣ်ၡူးခရံာ်သမူထီၣ်မုၢ်နံၤန့ၣ် ပမၤမနုၤလဲၣ်. ပဒိးဘျၢပသးလၢကစၢ်ယ့ၣ်ၡူးခရံာ်အပူၤ ပတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်ဟဲသံလၢယဂီၢ်လီၤ. အဃိန့ၣ် ပနီၢ်ကစၢ်ပဒိးဘျၢပသးလၢထံအပူၤလီၤ. တကးပကစဲးဖးမ့ၢ်နီၤ, ဖဲန့ၣ် ရိမ့ၤခိၣ် 6 ဆၢဖိ 4 တဲဝဲဒၣ် မၤသးဒ်န့ၣ်ဒီး ယဘၣ်တၢ်ခူၣ်လီၤဃုာ်ဒီးအီၤဆူမနုၤလဲၣ်, တၢ်သံအပူၤလၢတၢ်ဘျၢအဃိ, ဒ်သိးဒ်ခရံာ်ဂဲၤဆၢထၢၣ်က့ၤလၢတၢ်သံအပူၤ လၢပၢ်အလၤကပီၤအသိးန့ၣ်, ပကလဲၤတၢ်ပဝဲဒၣ်လၢတၢ်မူအသီဒ်န့ၣ်အသိးစ့ၢ်ကီးလီၤ. ပမ့ၢ်လိၣ်အဲၣ်ဒိးပာ်စီဆှံပာ်ထီၣ်ထီဝဲဒၣ် ကစၢ်ယ့ၣ်ၡူးခရံာ်တၢ်သမူထီၣ်အသးန့ၣ် မ့ၢ်ဝဲဒၣ်တၢ်မနုၤလဲၣ်, ပဒိးဘျၢသးထံ, ဒီးပသံလၢခရံာ်အပူၤ, ဒ်ကစၢ်ယ့ၣ်ၡူးခရံာ်သမူထီၣ်အသိးန့ၣ် ပဝဲဒၣ်န့ၣ် ပက့ၤ ဖဲပဘျၢလီၤထံခါမနုၤလဲၣ်, ပထီၣ်လၢထံခိမ့ၢ်ဧါ, ထံခိမ့ၢ်ဧါ, တၢ်န့ၣ်မ့ၢ်ဝဲဒၣ်တၢ်ဘျၢထံလီၤ. ပမ့ၢ်အဲၣ်ဒိးပာ်လုၢ်ပာ်ပှ့ၤလၢကစၢ်ယ့ၣ်ၡူးခရံာ်သမူထီၣ်န့ၣ် ပဝဲဒၣ်သ့ၣ်တဖၣ် ပကဒိးဘျၢသးလၢထံစ့ၢ်ကီးလီၤ. ဘၣ်မနုၤအဃိလဲၣ်, ပမ့ၢ်ကဲထီၣ်က့ၤပှၤလၢအသီ, တၢ်မူအသီ, ပကအိၣ်မူလၢအသီအဃိန့ၣ်စ့ၢ်ကီးလီၤမ့ၢ်နီၤ. ဒီးတကးဒံးဘၣ် ရိမ့ၤခိၣ် 6 ဆၢဖိ 5 တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, ပမ့ၢ်ဘၣ်ဃးဒီးအီၤလၢ တၢ်လီၤဂာ်လၢအတၢ်သံန့ၣ်ဒီး, ပကဘၣ်ဃးဒီးအီၤလၢတၢ်ဂဲၤဆၢထၢၣ်က့ၤစ့ၢ်ကီးလီၤ. ပကသံလၢခရံာ်, ဒ်ပသံလၢခရံာ်အသိး ပကမူလၢခရံာ်, ဒ်သိးအဝဲက့ၤသမူထီၣ်ခံဘျီတဘျီအသိးန့ၣ် ပဝဲဒၣ်သ့ၣ်တဖၣ်န့ၣ် ပကဂဲၤဆၢထၢၣ် ပကမူလၢအီၤစ့ၢ်ကီးလီၤ. ရိမ့ၤခိၣ် 6 ဆၢဖိ 6 တဲဝဲဒၣ်ဒ်လဲၣ်, တၢ်အံၤပသ့ၣ်ညါလၢ ပပှၤလီၢ်လံၤန့ၣ် တၢ်ဘၣ်ပျၢ်ထီဃုာ်ဒီးအီၤလၢထူၣ်စုညါအလိၤ, ဒီးဒ်သိးတၢ်ဒဲးဘးအနီၢ်ခိကဟးဂီၤ, ဒ်သိးပသု တကဲလၢတၢ်ဒဲးဘးအကုၢ်အပှၤအဂ့ၤတဂ့ၤတဂ့ၤန့ၣ်လီၤ. ဒ်သိးပဝဲသ့ၣ်တဖၣ်တကဲတၢ်ဒဲးဘးအကုၢ်ဘၣ်အဂီၢ်, ဒ်သိးပတၢ်ဒဲးဘးလၢပမၤသ့ၣ်တဖၣ်ကဟးဂီၤဝဲခဲလၢာ်ခဲဆ့အဂီၢ်န့ၣ်, ပအဲၣ်ဝဲဒၣ်ကစၢ်ယ့ၣ်ၡူးခရံာ် ပဒိးဘျၢသးအဆၢကတီၢ်အခါန့ၣ်, ပတဲလီၤသးလၢ ကစၢ်နဟဲသံလၢယဂီၢ်လီၤ. ဒ်နမူထီၣ်အသိးန့ၣ် ယကမူထီၣ်ဝဲဒၣ်လီၤ. ယကမူထီၣ်လၢယကမ့ၢ်ပှၤလၢအသီတဂၤစ့ၢ်ကီးလီၤ. အဃိန့ၣ် ကစၢ်ယ့ၣ်ၡူးခရံာ်န့ၣ် ဒုးအိၣ်ထီၣ်ဝဲဒၣ်တၢ်ဒိးဘျၢထံ, ဒ်သိးပှၤသ့ၣ်တဖၣ်လၢကယူးယီၣ်ပာ်ကဲဝဲဒၣ်အတၢ်က့ၤသမူထီၣ်အနံၤ. ကစၢ်ယ့ၣ်ၡူးခရံာ်တဟ့ၣ်လီၤဝဲဒၣ်တၢ်ဘါယွၤလၢမုၢ်ခီၣ်ထံးနံၤ Sunday တနင်္ဂနွေနံၤဘၣ်. အဟ့ၣ်လီၤဝဲဒၣ်မနုၤလဲၣ်, တၢ်ဒိးဘျၢထံစ့ၢ်ကီးလီၤ. အဃိန့ၣ် လံာ်စီဆှံပူၤန့ၣ်မ့ၢ်နီၤ, တၢ်ဘါယွၤလၢမုၢ်ခီၣ်ထံးနံၤန့ၣ် တနင်္ဂနွေ Sunday နံၤန့ၣ် အစီဆှံဝဲဒၣ်န့ၣ် တအိၣ်ဝဲဒၣ်နီတထံၣ်ဘၣ်လီၤ. ပထံၣ်ဝဲဒၣ်စ့ၢ်ကီးလီၤ. မ့မ့ၢ်တခီ ယိၤဟၣ်ခိၣ် 14 ဆၢဖိ 15 တဲဝဲဒၣ်ဒ်လဲၣ်, သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တဖၣ်တက့ၢ်. ဒီပုၢ်ဝဲၢ်သ့ၣ်, ပအဲၣ်ပကစၢ်ယွၤ, ပအဲၣ်ပှၤကညီ, ပအဲၣ်မိၢ်လုၢ်ပၢ်လုၢ်သ့ၣ်တဖၣ်, ဝံသးစူၤ ပကဆၢတဲာ်လၢပနီၢ်ကစၢ်ကိးဂၤဒဲးစ့ၢ်ကီးမ့ၢ်နီၤ. ဒီးတကးဒံးဘၣ် လၢလံာ်စီဆှံပူၤန့ၣ်မ့ၢ်နီၤ, အိၣ်ဘှံးနံၤန့ၣ် တၢ်ဆီတလဲသးတၢ်တခါအံၤ, ကစၢ်ယွၤ လံာ်စီဆှံမ့ၢ်တဆီတလဲဘၣ်, ကစၢ်ခရံာ်မ့ၢ်တဆီတလဲဘၣ်ဒီး မတၤတဂၤသ့ၣ်ပှၢ်ဆီတလဲဝဲဒၣ်လဲၣ်. တၢ်နံၤဝံဒၤနံးယ့လး ခိၣ် 7 ဆၢဖိ 25 တဲဝဲဒၣ်လဲၣ်, ဒီးကပာ်အသးလၢကမၤကဒံကဒါအတၢ်အဆၢကတီၢ်, ဒီးတၢ်သိၣ်တၢ်သီ, လံာ်စီဆှံတဲဝဲဒၣ် မုၢ်ကအိၣ်ဝဲဒၣ်တနံၤ လၢပှၤကမၤမနုၤလဲၣ်, ပှၤကမၤကဒံကဒါက့ၤဝဲဒၣ် တၢ်ဆၢကတီၢ်ဒီးကစၢ်ယွၤတၢ်သိၣ်တၢ်သီလီၤ. တၢ်မၤလိဘီ 10 ပူၤန့ၣ် ဘၣ်ဃးတၢ်ဆၢကတီၢ်န့ၣ် အိၣ်ဝဲဒၣ်မနုၤလဲၣ်, အိၣ်ဝဲဒၣ်အိၣ်ဘှံးနံၤလီၤ. ဘၣ်ဃးဒီးတၢ်သိၣ်တၢ်သီမ့ၢ်ဝဲလဲၣ်, ယွၤတၢ်မၤလိဘီ 10 ကစၢ်ယွၤန့ၣ်သ့ၣ်ညါဝဲဒၣ် တဲပာ်စၢၤဝဲဒၣ် မးသဲခိၣ် 15 ဆၢဖိ 6 တဲဝဲဒၣ်ဒ်လဲၣ်, ဒီးမ့ၢ်သုစံၣ်စိၤတဲစိၤတၢ်သတးဒီး သုမၤဟးဂီၤကွံာ်ယွၤအတၢ်မၤလိလီၤ. သုဘူၣ်ထီၣ်ဘါထီၣ်ယွၤ, မ့မ့ၢ်တခီ သုမၤဟးဂီၤဝဲဒၣ် ယွၤအတၢ်မၤလိဘီ 10 ကစၢ်ယ့ၣ်ၡူးခရံာ်နီၢ်ကစၢ်ဟ့ၣ်ပလီၢ်ဝဲဒၣ်လီၤ. ဒီးတကးတဲဝဲဒၣ်ဒ်လဲၣ်, မ့ၢ်အဝဲသ့ၣ်သိၣ်လိ တၢ်လၢပှၤကညီအတၢ်မၤလိ လၢတၢ်သိၣ်တၢ်သီအလီၢ်, ဒီးဘူၣ်ထီၣ်ဘါထီၣ်ယၤကလီကလီလီၤ. သိၣ်ဝဲဒၣ်ပှၤကညီတၢ်သိၣ်တၢ်သီသ့ၣ်တဖၣ်, မ့မ့ၢ်တခီ ဘူၣ်ထီၣ်ဘါထီၣ်ယၤလၢတၢ်ကလီကလီလီၤ. လံာ်စီဆှံတဲဝဲဒၣ်, ဒီပုၢ်ဝဲၢ်သ့ၣ်တဖၣ်ဧၢ, ပကကွၢ်ဝဲဒၣ် ယဟ့းစက့လး, ဝံယဟ့းစက့လး 22 ဆၢဖိ 26 တဲဝဲဒၣ်ဒ်လဲၣ်, အပှၤလုၢ်တၢ်ဒိၣ်တဖၣ်န့ၣ် လုၢ်သ့ၣ်ခါပတာ်ယတၢ်သိၣ်တၢ်သီ, ဒီးမၤဘၢအၢယတၢ်စီဆှံ, ယတၢ်စီယတၢ်ဆှံတဖၣ်, ဒီးတနီၤဖးတၢ်စီဆှံဒီးတၢ်ဘၢအၢအစၢဘၣ်, ဒီးတဒုးနဲၣ်ဘၣ်တၢ်စီဆှံဒီးတၢ်တကစီၣ်ဘၣ်အစၢဘၣ်, ဒီးပာ်တဒၢအမဲာ်လၢယမုၢ်အိၣ်ဘှံးနံၤအဖၣ်, ဒီးယဘၣ်တၢ်မၤဘၣ်အၢယၤလၢအကျါလီၤ. ဘၣ်မနုၤအဃိ ပသရၣ်ဒိၣ်သ့ၣ်တဖၣ်, ဘၣ်မနုၤအဃိ တပာ်အိၣ်ပာ်ဆၢစီဆှံအိၣ်ဘှံးနံၤလဲၣ်, ကစၢ်ယွၤတဲဆိပာ်စၢၤဝဲဒၣ်လံ, ယပှၤလုၢ်တၢ်ဒိၣ်တၢ်သ့ၣ်တဖၣ်, ယတၢ်အိၣ်ဖှိၣ်, ယတၢ်အိၣ်ဖှိၣ်အခိၣ်အနၢ်သ့ၣ်တဖၣ်, သ့ၣ်တဖၣ်န့ၣ် လုၢ်သ့ၣ်ခါပတာ်ကစၢ်ယွၤတၢ်သိၣ်တၢ်သီ, တၢ်လၢအစီဆှံန့ၣ် တဲဝဲဒၣ်တစီဆှံဘၣ်, တၢ်လၢတစီဆှံဘၣ်န့ၣ် တဲဝဲဒၣ်လၢအစီဆှံ, ဒီးမၤဟးဂီၤဝဲဒၣ်ကစၢ်ယွၤအမုၢ်အိၣ်ဘှံးနံၤ, ဒီးဘူၣ်ထီၣ်ဘါထီၣ်ယၤ မၤဘၣ်အၢဝဲဒၣ်ကစၢ်ယွၤလၢအဖိအလံၤအကျါလီၤ. 28 တဲဝဲဒၣ်ဒ်လဲၣ်, ဒီးအဝံတဖၣ်ဖုးဝဲဒီး တဲဝဲဒ်လဲၣ်, အီကတ့ၤထံဘၣ်တၢ်ကလီကလီ, ဒီးဖးတၢ်လၢအဂီၢ်ဒီးစံး, ကစၢ်ယွၤစံးအံၤ, စံးဒ်အံၤ, ဒီးယွၤကတိၤတၢ် တၢ်ဘၣ်, တဲဝဲဒၣ်, ကစၢ်ယွၤတဲယၤဒ်အံၤ, ကစၢ်ယွၤမၢဝဲဒၣ်ဒ်အံၤ, တဲဝဲဒၣ်လၢ သူကစၢ်ယွၤမံၤလၢတၢ်ကလီကလီ ဝံသ့ၣ်တဖၣ်မၤဝဲဒၣ်ဒ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ကစၢ်ယ့ၣ်ၡူးခရံာ်သမူထီၣ်က့ၤ နံၣ် 300 ဝံၤအလီၢ်ခံ, ဒီးပှၤသ့ၣ်တဖၣ်န့ၣ် ပှၤသးဟ့ဝဲဒၣ်ပှၤယူဒၤကလုာ်သ့ၣ်တဖၣ်, ပှၤယူဒၤဖိဒုမ့ၢ်နီၤ, ပှၤယူဒၤကလုာ်သ့ၣ်တဖၣ်န့ၣ် ပှၤသးဟ့ဝဲဒၣ်သ့ၣ်တဖၣ်အဃိန့ၣ် ပှၤလၢသူၣ်ဟ့သးဟ့ဝဲဒၣ်ယူဒၤသ့ၣ်တဖၣ်န့ၣ် မၤအိၣ်ဝဲဒၣ်မုၢ်နံၤဃၣ်ဃၢၤတနံၤ, ဆီတလဲဝဲဒၣ်အိၣ်ဘှံးနံၤ မုၢ်ဘူၣ်တုၤလၢမုၢ်ခီၣ်ထံးနံၤ Sunday, မုၢ်နံၤလၢအသ့ၣ်ဘူၣ်ထီၣ်ဘါထီၣ်မုၢ်မနုၤလဲၣ်, ဘါဝဲဒၣ်မုၢ်အနံၤန့ၣ်စ့ၢ်ကီးလီၤ. တၢ်သ့ၣ်တဖၣ်န့ၣ် ကကဲထီၣ်သးန့ၣ် လံာ်စီဆှံတဲဆိဝဲဒၣ်ဒီး မုၢ်မဆါတနံၤညါ ပထံၣ်ဝဲဒၣ်ကဲထီၣ်ဝဲဒၣ်လၢပမဲာ်ညါစ့ၢ်ကီးလီၤ. လူၤမၢၡူခိၣ် 23 ဆၢဖိ 20 တဲဝဲဒၣ်ဒ်လဲၣ်, ကွၢ်ကွၢ်, ယဒိးန့ၢ်လၢယကဆိၣ်ဂ့ၤတၢ်, ဒီးအဝဲဒၣ်ဆိၣ်ဂ့ၤဝဲဒီး ယဘီးကဒါတသ့ဘၣ်. လံာ်စီဆှံတဲဝဲဒၣ်ဒ်လဲၣ်, တၢ်တခါလၢကစၢ်ယွၤဆိၣ်ဂ့ၤပာ်စၢၤဝဲဒၣ်န့ၣ် ပဘီးထီၣ် ပမၤက့ၤခိၣ်ခံကသ့ဝဲဒၣ် တသ့ဘၣ်. ကစၢ်ယွၤတဲဝဲဒၣ် ယဆိၣ်ဂ့ၤမုၢ်နွံန့ၣ် မ့မ့ၢ်တခီ ပက့ၤဘီးကဒါက့ၤတသ့ဝဲဒၣ်ဘၣ်မ့ၢ်နီၤ. တၢ်တခါလၢကစၢ်ယွၤဆိၣ်ဂ့ၤဝဲဒၣ်န့ၣ် ပဝဲဒၣ်သ့ၣ်တဖၣ်ဆီတလဲဝဲဒၣ် တသ့ဘၣ်. အဃိန့ၣ် ပှၤကညီသ့ၣ်တဖၣ်မ့ၢ်ဂုာ်ကျဲးစၢးဆီတလဲဝဲဒၣ်ကစၢ်ယွၤတၢ်မၤလိာ်အဘီတဆံန့ၣ် တၢ်ဘၣ်ယိၣ်အိၣ်ဝဲဒၣ်, တၢ်ဘၣ်ယိၣ်အိၣ်ဝဲဒၣ်. ယဲၢ်မိၤၡ့ခိၣ် 4 ဆၢဖိ 2 တဲဝဲဒၣ်ဒ်လဲၣ်, သုတဘၣ်ပာ်ဖှိၣ်တၢ်ဒီးတၢ်ကတိၤလၢယမၤလိာ်သု, ဒီးသုတဘၣ်ဟံးကွံာ် ဟံးန့ၢ်ကွံာ်တၢ်လၢအီၤ, ဒ်သိးသုကတိၤန့ၢ် ယွၤသုကစၢ်အတၢ်မၤလိာ်တဖၣ်လၢယမၤလိာ်သုလီၤ. တၢ်လၢကစၢ်ယွၤမၤလိာ်ပှၤသ့ၣ်တဖၣ် ဟ့ၣ်လိာ်ပှၤသ့ၣ်တဖၣ်န့ၣ် ပဟံးကွံာ် ပပာ်ဖှိၣ်အါထီၣ်ပဟံးကွံာ်န့ၢ်ဧါ. တန့ၢ်ဘၣ်. ပကဘၣ် ကစၢ်ယွၤအလုၢ် ကလုၢ်ကထါန့ၣ်မ့ၢ်နီၤ အကါဒိၣ်ဝဲဒၣ်ဒ်လဲၣ် တဲဝဲဒၣ်ဒ်လဲၣ်, ကတိၤဒိခိၣ် 30 ဆၢဖိ 5 တဲဝဲဒၣ်ဒ်လဲၣ်, ယွၤအကလုၢ်ကထါန့ၣ် ကဆှီဝဲကိးထံၣ်ဒဲးလီၤ. ဒီပုၢ်ဝဲၢ်သ့ၣ်တဖၣ်ဧၢ, ယွၤကလုၢ်ယွၤကထါန့ၣ် ပမ့ၢ်ပာ်အါထီၣ် ပမ့ၢ်ဟံးထုးထီၣ်က့ၤအီၤဒီး ခီပညီန့ၣ် တၢ်လီၤပျံၤဒိၣ် မ့ၢ်တၢ်လီၤပျံၤဖးဒိၣ်တခါလီၤမ့ၢ်နီၤ. ဘၣ်မနုၤအဃိလဲၣ်. ကတိၤဒိခိၣ် 30 ဆၢဖိ 6 တဲဝဲဒၣ်ဒ်လဲၣ်, ပှၤကတိၤတၢ်ကဘျံးကဘျၣ်လီၤ. ပှၤလၢမ့ၢ်ဟံးက့ၤလံာ်စီဆှံတတဲဝဲဒၣ်ဘၣ်, ပမ့ၢ်ပာ်အိၣ်ထီၣ်ဝဲဒၣ် ပမ့ၢ်မၤအိၣ်ထီၣ်ဝဲဒၣ် ပတဲလၢကစၢ်ယွၤဆီတလဲက့ၤလံဒီး ပမ့ၢ်ဒၣ်ပှၤသ့ၣ်တဖၣ်ဒ်လဲၣ်, ကဘျံးလံၣ်အီၣ်တၢ်, ပှၤလၢလံၣ်အီၣ်တၢ်သ့ၣ်တဖၣ်စ့ၢ်ကီးလီၤ. ပှၤလၢလံၣ်အီၣ်လၢတၢ်မ့ၢ်တၢ်တီဒီး တအိၣ်ဝဲဒၣ်လၢအဝဲသ့ၣ်ပူၤစ့ၢ်ကီးဘၣ်လီၤ. တၢ်န့ၣ် ဘၣ်မနုၤအဃိတၢ်သ့ၣ်တဖၣ်အံၤကဲထီၣ်သးလဲၣ်, မုၣ်ကီၤလံၢ်မၤတၢ်လၢပှၤကညီသ့ၣ်တဖၣ်အကျါစ့ၢ်ကီးလီၤ. ဒီးဒီပုၢ်ဝဲၢ်သ့ၣ်တဖၣ်ဧၢ, ဘၣ်မနုၤအဃိကစၢ်ယ့ၣ်ၡူးခရံာ်န့ၣ် ဟ့ၣ်လီၤဝဲဒၣ်မုၢ်အိၣ်ဘှံးနံၤ မုၢ်ဘူၣ်လဲၣ်. ဘၣ်မနုၤအဃိကစၢ်ယွၤဟ့ၣ်လီၤဝဲဒၣ်လဲၣ်. ကစၢ်ယွၤဟ့ၣ်လီၤဝဲဒၣ်အိၣ်ဘှံးနံၤ မ့ၢ်ဝဲဒၣ်တၢ်တခါလၢ ယၤအံၤန့ၣ် ယမ့ၢ်ဝဲဒၣ်ကစၢ်လၢတ့လီၤသုလီၤ. မ့ၢ်ဝဲဒၣ်တၢ်ပနီၣ်တခါလီၤ. ဘၣ်မနုၤအဃိလဲၣ်, ပဖးဝဲဒၣ်မ့ၢ်နီၤ 2 မိၤၡ့ခိၣ် 20 ဆၢဖိ 8 န့ၣ် 8 လၢ 11 န့ၣ် ပသ့ၣ်ညါဝဲဒၣ် ကစၢ်ယ့ၣ်ၡူးတဲလဲၣ်, သ့ၣ်နီၣ်ထီၣ်မုၢ်အိၣ်ဘှံးနံၤလၢ နကပာ်စီဆှံအီၤအဂ့ၢ်န့ၣ်တက့ၢ်. နကမၤဘၣ်တၢ်မုၢ်ဃုနံၤ ဒီးမၤတၢ်မၤခဲလၢာ်လီၤ. မ့မ့ၢ်မုၢ်နွံနံၤတနံၤန့ၣ် မ့ၢ်ယွၤနကစၢ်တၢ်အိၣ်ဘှံးနံၤလီၤ. အဂ့ၢ်ဒ်အံၤ, ဘၣ်မနုၤအဃိကစၢ်ယ့ၣ်ၡူးခရံာ်ဟ့ၣ်လီၤအိၣ်ဘှံးနံၤလဲၣ်. အဂ့ၢ်ဒ်အံၤ, 6 နံၤအတီၢ်ပူၤန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်ပီၣ်လဲၣ် ဒီးကယဲၢ်တၢ်အိၣ်လၢအဝဲသ့ၣ်တဖၣ်အပူၤ, ဒီးအိၣ်ဘှံးဝဲလၢမုၢ်နွံနံၤတနံၤန့ၣ်လီၤ. မၤသးဒ်န့ၣ်ဒီး ယွၤဆိၣ်ဂ့ၤမုၢ်နွံနံၤတနံၤ ဒီးပာ်စီဆှံအီၤလီၤ. ဒီပုၢ်ဝဲၢ်သ့ၣ် ဘၣ်မနုၤအဃိပပာ်စီဆှံအိၣ်ဘှံးနံၤလဲၣ်. ပတဲဝဲဒၣ်မ့ၢ်ယွၤဧၢ နတ့လီၤယၤလီၤ. ယွၤဧၢ နမ့ၢ်ဝဲဒၣ် ပှၤတၢ်တ့ ပှၤတ့အဝၤမ့ၢ်နီၤ, ပှၤတဂၤလၢတ့လီၤတၢ်ခဲလၢာ်ခဲဆ့လီၤ. ပပာ်ပနီၣ်ဝဲဒၣ်ကစၢ်ယွၤစ့ၢ်ကီးလီၤ. အဃိန့ၣ် ပဘူၣ်ထီၣ်ဘါယွၤလၢအိၣ်ဘှံးနံၤ မုၢ်ဘူၣ်န့ၣ် မ့ၢ်ဝဲတၢ်ပနီၣ်တခါလၢကစၢ်ယွၤန့ၣ် တ့လီၤပဝဲဒၣ်နၤဒီးယၤ. ခံခါတခါန့ၣ် မ့ၢ်ဝဲဒၣ်လၢ ကစၢ်ယ့ၣ်ၡူးခရံာ်န့ၣ် ဟဲအုၣ်က့ၤခီၣ်က့ၤပဝဲဒၣ်နၤဒီးယၤ, ဒီးတကးဒံးဘၣ် ပာ်စီဆှံဝဲဒၣ်နၤဒီးယၤစ့ၢ်ကီးလီၤ. ပသ့ၣ်ညါသ့ဝဲဒ်လဲၣ်. ဝံယဃ့းစက့လး 20 ဆၢဖိ 12 တဲဝဲဒၣ်ဒ်လဲၣ်. ဒီးယဟ့ၣ်စ့ၢ်ကီးအီၤလၢယအိၣ်ဘှံးနံၤတဖၣ် လၢကကဲထီၣ်တၢ်ပနီၣ်လၢယၤဒီးအီၤအဘၢၣ်စၢၤ, ဒ်သိးအကသ့ၣ်ညါလၢယၤယွၤအံၤ ယပာ်စီဆှံအီၤလီၤ. မ့ၢ်ဝဲဒၣ်တၢ်ပနီၣ်တခါ, တၢ်ပနီၣ်တခါမ့ၢ်ဝဲဒၣ်လၢကစၢ်ယွၤန့ၣ် ဟဲအုၣ်က့ၤခီၣ်က့ၤပဝဲဒၣ်နၤဒီးယၤ, တၢ်ပနီၣ်တခါလၢမ့ၢ်ဝဲဒၣ်လၢ ကစၢ်ယွၤန့ၣ် ပာ်စီဆှံ အဒံၣ်အဖိသ့ၣ်တဖၣ်န့ၣ် စီဆှံဝဲဒၣ်လီၤ. ဒီးမ့ၢ်ဝဲဒၣ်ယွၤတဂၤလၢပာ်စီဆှံပှၤပဝဲဒၣ်နၤဒီးယၤလီၤ. ဘၣ်မနုၤအဃိ ကစၢ်ယွၤန့ၣ် ဟ့ၣ်လီၤဝဲဒၣ်အိၣ်ဘှံးနံၤလဲၣ်. 2 မိၤၡ့ခိၣ် 31 ဆၢဖိ 13 တဲဝဲဒၣ်လၢ အဂ့ၢ်ဒ်အံၤ, မ့ၢ်တၢ်ပနီၣ်လၢယၤဒီးသုအဘၢၣ်စၢၤလီၤ လၢသုစၢၤသုသွဲၣ်အစိၤစိၤအဃၣ်ဃၣ်, ဒ်သိးသုကသ့ၣ်ညါလၢ ယမ့ၢ်ယွၤလၢအမၤစီဆှံသုလီၤ. ကစၢ်ယွၤဟ့ၣ်လီၤဝဲဒၣ်အိၣ်ဘှံးနံၤ, တၢ်ပနီၣ်တခါလၢကစၢ်ယွၤန့ၣ် တ့လီၤဝဲဒၣ်ဟီၣ်ခိၣ်ဒီးမူခိၣ်ပှဲၤသီလဲၣ်, ဃုသီ. ဒီးတကးဒံးဘၣ် တၢ်ပနီၣ်တခါလၢကစၢ်ယွၤန့ၣ် အိၣ်ဝဲဒၣ်ဒီးအတၢ်စိကမီၤလၢ ဟဲအုၣ်က့ၤခီၣ်က့ၤဝဲဒၣ်နၤဒီးယၤ, ဒီးတကးဒံးဘၣ် အိၣ်ဝဲဒၣ်ကစၢ်ယ့ၣ်ၡူးန့ၣ် မၤစီဆှံပဝဲဒၣ်အပှၤသ့ၣ်တဖၣ်သ့ဝဲဒၣ်စ့ၢ်ကီးလီၤ. တၢ်အံၤမ့ၢ်ဝဲဒၣ်မုၢ်အိၣ်ဘှံးနံၤအခီပညီစ့ၢ်ကီးလီၤ. အဃိန့ၣ် ယွၤအဖိအလံၤတဂၤဂၤလၢအဲၣ်ဝဲဒၣ်ယွၤလီၤတံၢ်လီၤယိာ်န့ၣ် ကအဲၣ်ပာ်စီဆှံမုၢ်အိၣ်ဘှံးနံၤ, မုၢ်နွံနံၤ, မုၢ်နွံနံၤမ့ၢ်နီၤ, မုၢ်နွံနံၤ မုၢ်ဘူၣ်စ့ၢ်ကီးလီၤ. ဘၣ်မနုၤအဃိလဲၣ်, အဝဲဒၣ်န့ၣ် ပာ်လုၢ်ပှာ်ပှ့ၤဝဲဒၣ် ကစၢ်ယွၤအတၢ်ပနီၣ်တခါလၢ ကစၢ်ယွၤတ့လီၤယၤလီၤ. ကစၢ်ယွၤဟဲအုၣ်က့ၤခီၣ်က့ၤယၤလီၤ. ဒီပုၢ်ဝဲၢ်သ့ၣ်တဖၣ်ဧၢ, ပကမၤလိဝဲဒၣ်မ့ၢ်နီၤ. လံာ်စီဆှံတဲဝဲဒၣ် တခါအံၤတခါ ဘၣ်ဃးဒီးမုၢ်နွံနံၤန့ၣ် ဘၣ်ဃးဒီးလၢကစၢ်ယွၤအတၢ်တ့လီၤတၢ် ဒီးတကးဒံးဘၣ် အအဲၣ်ဝဲဒၣ်နၤဒီးယၤအဃိန့ၣ် ပဝဲသ့ၣ်တဖၣ်န့ၣ် တၢ်လၢမုၢ်အိၣ်ဘှံးနံၤန့ၣ် ပသးပ့ၤနီၣ်က့ၤတသ့ဘၣ်. တၢ်လၢအိၣ်ဘှံးနံၤန့ၣ် ပပာ် ပကဘၣ်ယူးယီၣ်ပာ်ကဲဝဲဒၣ်ထီဘိလၢပတၢ်အိၣ်မူပူၤစ့ၢ်ကီးလီၤမ့ၢ်နီၤ. ဒီးတကးဒံးဘၣ် အဃိန့ၣ် ပာ်စီဆှံအိၣ်ဘှံးနံၤန့ၣ် အကါဒိၣ်ဝဲဒၣ် ဒီးပကပာ်စီဆှံအဂီၢ်န့ၣ် အကါဒိၣ်ဝဲဒၣ်ထဲထဲလဲၣ်. ကါဒိၣ်ဝဲထဲထဲလဲၣ်. ပကဖးဝဲ 1 ယိၤဟၣ် အခိၣ် 3 ဆၢဖိ 4 တဲဝဲဒၣ်ဒ်လဲၣ်, ဒီးတၢ်ဒဲးဘးမ့ၢ်တၢ်လုၢ်သ့ၣ်ခါပတာ်တၢ်သိၣ်တၢ်သီလီၤ. ပမ့ၢ်တပာ်စီဆှံအိၣ်ဘှံးနံၤဘၣ်န့ၣ် ပမ့ၢ်ဝဲဒၣ် ပလုၢ် မးလဲၣ် ပလုၢ်သ့ၣ်ခါပတာ်ဝဲဒၣ် ကစၢ်ယွၤတၢ်သိၣ်တၢ်သီ ဒီးတၢ်န့ၣ်မ့ၢ်ဝဲဒၣ်မနုၤလဲၣ် တၢ်ဒဲးဘးလီၤ. မ့ၢ်ဝဲဒၣ်တၢ်ဒဲးဘးလီၤ. ဒီးတကးဒံးဘၣ် လၢပမ့ၢ်အိၣ်ဒီးတၢ်ဒဲးဘးန့ၣ် တၢ်ကမၤသးလီၤပှၤဒ်လဲၣ်. ရိမ့ၤခိၣ် 6 ဆၢဖိ 23 တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. ပသ့ၣ်ညါအိၣ်ဘှံးနံၤမ့ၢ်မုၢ်မနုၤနံၤလဲၣ် ပသ့ၣ်ညါဝံၤဝံၤလံ. ပမ့ၢ်လုၢ်သ့ၣ်ခါပတာ်, ပမ့ၢ်မၤထဲပသး, ဒီးပကမၤဘၣ်တၢ်ဒဲးဘး. ပမ့ၢ်မၤတၢ်ဒဲးဘးအဃိန့ၣ် တၢ်ကဆှၢပှၤလၢတၢ်မနုၤလဲၣ်, လၢတၢ်သံစ့ၢ်ကီးလီၤ. ဒီးယၤကိာ်ခိၣ် 2 ဆၢဖိ 10 န့ၣ် တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, ဖဲဒၣ်ပှၤလၢအတိၢ်န့ၢ်တၢ်သိၣ်တၢ်သီခဲလၢာ်, ဒီးမၤကမၣ်တၢ်တထံၣ်ဧိၤတဂၤန့ၣ်, ကဲလၢပှၤဂ့ၤဘၣ်တၢ်လၢမ့ၢ်လဲၣ်, တၢ်ခဲလၢာ်လီၤ. ခီပညီန့ၣ် တၢ်မၤလိာ်ဘီဆံအိၣ်ဝဲဒၣ်အထံၣ် 10, ပမ့ၢ်မၤ ပလုၢ်ပိာ်ထွဲဝဲဒၣ်ခွံထံၣ်တစးနၤနၤ, အိၣ်ဝဲဒၣ်တထံၣ်နၤ, ပမ့ၢ်တလုၢ်ပိာ်ထွဲ ဒ်သိးပမၤကမၣ်ဘၣ်ဝဲဒၣ်တၢ်မၤလိာ်ဘီဆံခဲလၢာ်လီၤမ့ၢ်နီၤ. 1 ပ့းတရူးခိၣ် 2 ဆၢဖိ 21 တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, သု ဝံသးစူၤပကဖးခဲလၢာ်ဒ်သိးသိးမ့ၢ်နီၤ, အဂ့ၢ်ဒ်အံၤ, သုဒီးတၢ်ကိးန့ၢ်သုဆူအဝဲန့ၣ်လီၤ. အဂ့ၢ်ဒ်အံၤ, ခရံာ်ဒီးတၢ်လၢပဃိ, ဒီးပာ်လီၤတဲာ်လီၤအဒိအတဲာ်, ဒ်သိးပကယီၢ်ခီၣ်လီၤ. ကစၢ်ယ့ၣ်ၡူးခရံာ် ဟ့ၣ်လီၤဝဲဒၣ်အဒိအတဲာ် အနီၢ်ကစၢ်ဘူၣ်ထီၣ်ဘါယွၤလၢအိၣ်ဘှံးနံၤမုၢ်ဘူၣ်အသိးန့ၣ်, ဒ်သိးပဝဲသ့ၣ် ပကိးလီၤသးပှၤခရံာ်ဖိန့ၣ် မ့ၢ်ဒၣ်ပှၤသ့ၣ်တဖၣ်လၢ ယီၢ်ဝဲဒၣ်ခရံာ်အခီၣ်လီၢ်အသိးန့ၣ်, ပဝဲသ့ၣ်တဖၣ် ပကအိၣ်မူပိာ်ထွဲဒ်သိးကစၢ်ခရံာ် အိၣ်မူပိာ်ထွဲဝဲဒၣ်စ့ၢ်ကီးလီၤမ့ၢ်နီၤ. ဧ့ၤဘြံၤခိၣ် 5 ဆၢဖိ 9 န့ၣ် တဲဝဲဒၣ်ဒ်လဲၣ်, ဖဲပစူၢ်က့ၤနာ်က့ၤအီၤအဃိန့ၣ် ပဝဲသ့ၣ်တဖၣ် ပကဖးဒ်သိးသိးမ့ၢ်နီၤ, ဒီးလၢထီၣ်ပှဲၤထီၣ်ဝဲဒီး ကဲထီၣ်ပှၤလၢအစုၣ်အကလုၢ်တဖၣ်ခဲလၢာ် အတၢ်အုၣ်က့ၤခီၣ်က့ၤအီၤ အထူအယိာ်အကစၢ်လီၤ. ပကဲထီၣ်တၢ်လၢထီၣ်ပှဲၤထီၣ် ခီဖျိဝဲဒၣ်လၢကစၢ်ယ့ၣ်ၡူးခရံာ် ခီဖျိတၢ်မနုၤလဲၣ်, ပစုၣ်အကလုၢ်တနီၤလီၤဧါ. တမ့ၢ်ဘၣ်, ပစုၣ်ဝဲဒၣ်အကလုၢ်တဖၣ်ခဲလၢာ်. အဃိန့ၣ် တၢ်ကဆှၢပှၤလၢတၢ်အုၣ်က့ၤခီၣ်က့ၤလီၤ. အဃိန့ၣ် တၢ်စူၢ်ကစၢ်ယွၤအကလုၢ်ကထါ, တၢ်ဒိကနၣ်ဝဲဒၣ်ယွၤအတၢ်မၤလိာ်န့ၣ် ကဘၣ်မ့ၢ်ဝဲဒၣ်ပှဲၤခါပှဲၤခါလဲၣ်, ခဲလၢာ်. ပမ့ၢ်စူၢ်ဝဲဒၣ်အကလုၢ်အကထါခဲလၢာ်န့ၣ် တၢ်ကဆှၢပှၤလၢတၢ်ဖဲလဲၣ်, တၢ်အုၣ်က့ၤခီၣ်က့ၤန့ၣ် ပသ့ၣ်ညါဝဲဒၣ်စ့ၢ်ကီးလီၤ. အဃိန့ၣ် တၢ်ပာ်စီဆှံအိၣ်ဘှံးနံၤ တၢ်ဘူၣ်ထီၣ်ဘါထီၣ်ယွၤလၢအိၣ်ဘှံးနံၤ မ့ၢ်ဝဲဒၣ် တၢ်သံဒီးတၢ်မူအကါတခါလီၤ. အကါဒိၣ်ဝဲဒၣ်ထဲထဲန့ၣ်လီၤ. ဘၣ်မနုၤအဃိလဲၣ်, အိၣ်ဘှံးနံၤန့ၣ် တြီဆၢဝဲဒၣ်နၤဒီးယၤ ဒ်သိးပကပာ်စီဆှံဝဲဒၣ်တၢ်မၤလိာ်ဘီတဆံလွံၢ်ခါတခါ, ဒီးတကးဒံးဘၣ် ပသ့ၣ်ညါဒီးပမ့ၢ်မၤဟးဂီၤန့ၣ် မ့ၢ်ဝဲဒၣ်ပမၤတၢ်ဒဲးဘး, တၢ်ဒဲးဘးလီၤ. အဃိန့ၣ် ပှၤခရံာ်ဖိလၢအဲၣ်ဝဲဒၣ်ကစၢ်ခရံာ်န့ၣ် ကပှဲၤဒီးတၢ်သူၣ်ဖှံသးညီ, ကစၢ်ယ့ၣ်ၡူးခရံာ် ပာ်စီဆှံအိၣ်ဘှံးနံၤ အိၣ်ဘှံးအဃိန့ၣ် ကယီၢ်ဝဲဒၣ်ခရံာ်ခီၣ်လီၢ်ဒီး ကပာ်စီဆှံဝဲဒၣ်အိၣ်ဘှံးနံၤစ့ၢ်ကီးလီၤ. မုၢ်မဆါတနံၤညါ ဘၣ်မနုၤအဃိ တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် ဘၣ်မနုၤအဃိ တတဲဝဲဒၣ်အိၣ်ဘှံးနံၤအမ့ၢ်အတီဘၣ်လဲၣ်. ဘၣ်မနုၤအဃိ တသိၣ်သီဝဲဒၣ်အိၣ်ဘှံးနံၤအမ့ၢ်အတီဘၣ်လဲၣ်. ပဖးဝံၤလံမ့ၢ်ဧါ, ဝံယဃ့းစက့လး 22 ဆၢဖိ 26 တဲဝဲဒၣ်မ့ၢ်လဲၣ်, အပှၤလုၢ်တၢ်ဒိၣ်တဖၣ်အံၤ အနီၢ်ကစၢ်န့ၣ်မ့ၢ်နီၤ ကလုၢ်သ့ၣ်ခါပတာ်ဝဲဒၣ် ဒီးကသိၣ်ကသီပှၤညီဝဲဒၣ် တၢ်မၤဘၣ်အၢယတၢ်စီဆှံတဖၣ်, ဒီးတနီၤဖးတၢ်စီဆှံ, ဒီးတၢ်ဘၣ်အၢအစၢဘၣ်, ဒီးတဒုးနဲၣ်ဘၣ်တၢ်စီဆှံဒီး တၢ်တစီဆှံအစၢဘၣ်, ဒီးပာ်ပဒၢအမဲာ်လၢယမုၢ်အိၣ်ဘှံးနံၤတဖၣ်, ဒီးယဘၣ်တၢ်မၤဘၣ်အၢလၢအကျါလီၤ. ကစၢ်ယွၤသ့ၣ်ညါပာ်စၢၤဝဲဒၣ်တဲဝဲဒၣ် အပှၤလုၢ်တၢ်ဒိၣ်သ့ၣ်တဖၣ်, ကစၢ်ယွၤတၢ်စံၣ်တဲၤတဲလီၤတၢ်အခိၣ်နၢ်သ့ၣ်တဖၣ် သ့ၣ်ကမၤဝဲဒၣ်ပှၤသ့ၣ်တဖၣ်ဒ်လဲၣ်. ကလုၢ်သ့ၣ်ခးပတာ်ဝဲဒၣ် တၢ်သိၣ်တၢ်သီ, အနီၢ်ကစၢ်ကလုၢ်သ့ၣ်ခးပတာ်ဝဲဒၣ်, ဒီးတၢ်လၢအစီဆှံယၤတစီဆှံဘၣ်န့ၣ် တနီၤဖးဝဲမူနီၢ်နီၢ်ဘၣ်, ဒီးမၤဒၣ် အကပၤကဒၢမ့ၢ်တထံၣ်ဘၣ် လံာ်စီဆှံအိၣ်ဒီတဘ့ၣ်န့ၣ် အိၣ်ဘှံးနံၤတဲပာ်စၢၤလံာ်စီဆှံအလီၢ်လံၤအိၣ်အသီအိၣ်န့ၣ် အပၤတဒၢဝဲမဲာ်ကျါ တဒိးထံၣ်ဝဲအသးဘၣ်, ဒီးတသိၣ်ဝဲဒၣ်အပှၤသ့ၣ်တဖၣ်ဘၣ်, ဒီးနီၢ်ကစၢ်န့ၣ် လုၢ်သ့ၣ်ခးပတာ်ဝဲဒၣ်တၢ်သိၣ်တၢ်သီန့ၣ် ပထံၣ်ဝဲဒၣ်စ့ၢ်ကီးလီၤ. ဒီပုၢ်ဝဲၢ်သ့ၣ်တဖၣ်ဧၢ, ဝံယဃစက့လး 22 အဆၢဖိ 31 မ့ၢ်တဲဝဲဒၣ်ဒ်လဲၣ်, ဒီးမၤသးဒ်န့ၣ်ဒီး ယလူလီၤလံယသးဆူၣ်လၢအဖီခိၣ်, ယမၤလၢကွံာ်အီၤလၢယသးကဲထီၣ်အမ့ၣ်အူပူၤလီၤ, အမ့ၣ်အူပူၤလီၤလံလီၤ. ဒီးတကးဒံးဘၣ်, ယဟ့ၣ်ကၤအကျဲလၢအခိၣ်ဒၣ်ဝဲအဖီခိၣ်လံလီၤ. ကစၢ်ယွၤစံးဝဲဒၣ်. အဃိန့ၣ် တၢ်မၤအၢဒ်ကအိၣ်ဝဲဒၣ်ပှၤသ့ၣ်တဖၣ်လၢ တသိၣ်တသီဝဲဒၣ်သ့ၣ်တဖၣ်အဘၣ်စ့ၢ်ကီးမ့ၢ်နီၤ, ပကထံၣ်ဘၣ်ဝဲဒၣ်စ့ၢ်ကီးလီၤမ့ၢ်နီၤ. အဃိန့ၣ် ဘၣ်မနုၤဃိ ပှၤတၢ်အိၣ်ဖှိၣ်ဖိအါဒံအါဂၤသ့ၣ်တဖၣ်န့ၣ် အနီၢ်ကစၢ် အခိၣ်အနၢ်သ့ၣ်တဖၣ်မ့ၢ်နီၤ, ပှၤလၢစံၣ်တဲၤတဲလီၤတၢ်သ့ၣ်တဖၣ်အမံၤဒိၣ်သၣ်ဖူသ့ၣ်တဖၣ်အံၤ ဘၣ်မနုၤဃိ အဝဲသ့ၣ်နီၢ်ကစၢ်န့ၣ် တဘူၣ်ထူဘါယွၤလၢမုၢ်ဘူၣ်အိၣ်ဘှံးနံၤဘၣ်. မ့မ့ၢ်တခီ ပာ်စီဆှံဝဲမုၢ်မနုၤန့ၣ်လဲၣ်, မုၢ်ခီၣ်ထံးနံၤ တနင်္ဂနွေန့ၣ် ပာ်စီဆှံဝဲဒၣ်စ့ၢ်ကီးလီၤ. ဒီးတတဲပၠးဝဲဒၣ်ဘၣ်. အဃိန့ၣ် ကစၢ်ယွၤတဲဝဲဒၣ်လဲၣ်, ပှၤသ့ၣ်တဖၣ်အံၤန့ၣ် တၢ်လၢတစီဆှံဘၣ်န့ၣ် ပာ်ဝဲလၢအစီဆှံ, တၢ်လၢစီဆှံန့ၣ် တပာ်ဝဲဒၣ်လၢအစီဆှံဘၣ်. ဒီးပာ်ကဒၢဝဲဒၣ်အိၣ်ဘှံးနံၤန့ၣ် အါဒံအါညါပတဲ လံာ်စီဆှံပူၤအိၣ်ဘှံးနံၤအိၣ်ဒီး ဘၣ်မနုၤဃိအသ့ၣ်တထံၣ်ဝဲဒၣ်ယၤ, လံာ်စီဆှံတဲပာ်စၢၤဝဲဒၣ်ဝဲလံ, အသ့ၣ်ကပာ်ကဒၢဝဲဒၣ်အဝဲသ့ၣ်မဲာ်သၣ်လီၤ. ဒီးအဃိန့ၣ် ပထံၣ်ဝဲဒၣ် ပှၤအါဒံအါဂၤလၢဟီၣ်ခိၣ်ချၢသ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်အသ့ၣ်တဖၣ်န့ၣ် ဘၣ်ဃးဒီးလၢအိၣ်ဘှံးနံၤန့ၣ် ခီပညီန့ၣ် တၢ်ဆှၢကမၣ်ဝဲသ့ၣ်တဖၣ်အကျဲန့ၣ် ပထံၣ်ဘၣ်ဝဲဒၣ်စ့ၢ်ကီးလီၤ. အဃိန့ၣ် ကစၢ်ယ့ၣ်ၡူးခရံာ် နီၢ်ကစၢ်အဂီၢ်န့ၣ် တဲဝဲဒၣ်ဒ်လဲၣ်, ပှၤဖၤရံၤၡဲဖိသ့ၣ်တဖၣ် တဲဝဲဒၣ် နသုန့ၣ် နသုအဲၣ် သုပာ်လၢနသးလၢသုအဲၣ်ယၤ, မ့မ့ၢ်တခီန့ၣ် သုသိၣ်သီတၢ်လၢပှၤကညီတၢ်သိၣ်တၢ်သီ, ဒီးသုမၤဟးဂီၤဝဲ ယတၢ်မၤလိအဘီတဆံလီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်ဧၢ, တၢ်ပာ်စီဆှံအိၣ်ဘှံးနံၤ, တၢ်ဘူၣ်ထီၣ်ဘူၣ်ထူဘါယွၤလၢအိၣ်ဘှံးနံၤန့ၣ် အကဘၣ်ဒိ ခီပညီန့ၣ်မ့ၢ်နီၤ, အဘၣ်စဲဘျုးဝဲဒၣ်နၤဒီးယၤတဂၤဒီးတဂၤ တၢ်အိၣ်မူသ့ဝဲဒၣ်ဒ်လဲၣ်. ပပာ်စီဆှံအိၣ်ဘှံးနံၤ, ပဘူၣ်ထီၣ်ဘါထီၣ်ယွၤလၢအိၣ်ဘှံးနံၤ မ့ၢ်ဝဲတၢ်တခါလၢပပျးဝဲဒၣ်, ယွၤဧၢ, ယအဲၣ်နၤလီၤ. ယွၤဧၢ, ယအဲၣ်နၤအဃိ ယတိၢ်န့ၢ်နတၢ်မၤလိအဘီတဆံလီၤ. ဘၣ်မနုၤအဃိလဲၣ်, ယိၤဟၣ်ခိၣ် 14 ဆၢဖိ 15 တဲဝဲဒၣ်ဒ်လဲၣ်, သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိတဖၣ်တက့ၢ်. ယၤကိာ်ခိၣ် 4 ဆၢဖိ 17 တဲဝဲဒၣ်ဒ်လဲၣ်, မၤသးဒ်န့ၣ်ဒီး ပှၤလၢအသ့ၣ်ညါမၤတၢ်ဂ့ၤဒီး တမၤဘၣ်ဝဲဘၣ်န့ၣ် မ့ၢ်တၢ်ဒဲးဘးလၢအဂီၢ်လီၤ. ပသ့ၣ်ညါအိၣ်ဘှံးနံၤန့ၣ် ပသ့ၣ်ညါလံမုၢ်ဘူၣ် Saturday စနေ နံၤ ပသ့ၣ်ညါ, မ့မ့ၢ်တခီ ပမ့ၢ်တမၤဘၣ်န့ၣ် ပမ့ၢ်ဝဲဒၣ်မနုၤလဲၣ်. ပကဲထီၣ်တၢ်ဒဲးဘးဖိ, ပကဲထီၣ် ပမ့ၢ်တၢ်ဒဲးဘးလၢပဂီၢ်လီၤမ့ၢ်နီၤ. အဃိန့ၣ် တၢ်လီၣ်ဖျါခိၣ် 22 ဆၢဖိ 14 တဲဝဲဒၣ်ဒ်လဲၣ်, ပှၤလၢတိၢ်န့ၢ်ယတၢ်မၤလိတဖၣ် ဒ်သိးအကကြၢးဒီးသ့ၣ်တၢ်မူဒီးတၢ်လဲၤနုာ်ဖျိလၢတြဲၤတဖၣ်ဆူဝ့ၢ်အပူၤန့ၣ် ကဘၣ်ဆိၣ်ဂ့ၤဝဲလီၤ. ပှၤလၢတိၢ်န့ၢ်ဝဲဒၣ်ကစၢ်ယွၤတၢ်မၤလိတဖၣ်န့ၣ် အဝဲသ့ၣ်ကဝဲနုာ်ဝဲဒၣ်ဖဲလဲၣ်, တြဲၤ, တြဲၤလၢဆှၢဝဲသ့ၣ်လၢမနုၤလဲၣ်, အသ့ၣ်ကြၢးဒီးသ့ၣ်တၢ်မူ, ပှၤလၢကဘၣ်သ့ၣ်တၢ်မူ, ပှၤလၢကလဲၤဝဲနုာ်ဝဲဒၣ်ဖျိလၢတြဲၤအပူၤ, ပှၤလၢကဘၣ်ဆိၣ်ဂ့ၤသ့ၣ်တဖၣ်န့ၣ် ပှၤသ့ၣ်တဖၣ်မ့ၢ်ဝဲဒၣ်ပှၤလၢ တိၢ်န့ၢ်ဝဲဒၣ်ကစၢ်ယွၤအတၢ်မၤလိသ့ၣ်တဖၣ်ကိးဂၤဒဲးလီၤ. ဒီးမၤကူးခိၣ် 22 ဆၢဖိ 27 တဲဝဲဒၣ်လၢ ကစၢ်ယွၤဟ့ၣ်လီၤဝဲဒၣ်အိၣ်ဘှံးနံၤန့ၣ် မ့ၢ်ဝဲဒၣ်နၤဒီးယၤပဝဲသ့ၣ်တဖၣ်ကိးဂၤဒဲးအဂီၢ်လီၤ. ဒီပုၢ်ဝဲၢ်သ့ၣ်ဧၢ, အိၣ်ဘှံးနံၤမ့ၢ်ဝဲဒၣ်တၢ်ဟ့ၣ်တခါလၢကစၢ်ယွၤဟ့ၣ်လီၤဝဲဒၣ်နၤဒီးယၤ, ပှၤဟီၣ်ခိၣ်ဖိသ့ၣ်တဖၣ်ကသါပ့ၤနီၣ်က့ၤဝဲဒၣ် ဒီးတကးဒံးဘၣ် ပပာ်စီဆှံအိၣ်ဘှံးနံၤန့ၣ် မ့ၢ်ဝဲဒၣ်တၢ်ပနီၣ်တခါလၢယွၤပအဲၣ်နၤလီၤ. ဒီးတကးဒီးပအဲၣ်နၤအဃိ ပအဲၣ်ဒိးတိၢ်န့ၢ်နတၢ်မၤလိလီၤ. ပမ့ၢ်က့ၤဆိကမိၣ်က့ၤ တၢ်ဒိကနၣ် တၢ်စူၢ်တၢ်မဲာ်တအိၣ်ဘၣ်ဒီး တၢ်အဲၣ်န့ၣ် ဖျါထီၣ်ဝဲဒၣ်လီၤတံၢ်လီၤ ပတထံၣ်ဘၣ်ဝဲတၢ်အဲၣ်ဘၣ်မ့ၢ်နီၤ. ပတဲနၤ ပအဲၣ်နၤ မ့မ့ၢ်တခီ တၢ်လၢနတဲယၤ ယကနၣ်ဘၣ်ဒီး တၢ်အဲၣ်တခါတမ့ၢ်တတီဝဲဒၣ်ဘၣ်မ့ၢ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်ဧၢ, ပှၤလၢဒိကနၣ်သ့ၣ်တဖၣ်သ့ၣ်တဖၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုလၢ ပာ်စီဆှံအိၣ်ဘှံးနံၤ, ဒီးတကးဘၣ်စူၢ်က့ၤနာ်က့ၤ ဘၣ်မနုၤတၢ်တခါအံၤလၢ မ့ၢ်ဝဲဒၣ်ပတၢ်အိၣ်မူအကါဒိၣ်တၢ်ဆၢတဲာ်လၢ ပကဘၣ်ဆၢတဲာ်ဝဲဒၣ်နၤဒီးယၤစ့ၢ်ကီးလီၤ. တၢ်ကစီၣ်အဂ့ၤဝဲဒၣ်တခါလၢ ဖဲပဃုထၢပာ်စီဆှံအိၣ်ဘှံးနံၤ ပဆၢတဲာ်လၢပကပာ်စီဆှံအိၣ်ဘှံးနံၤန့ၣ် တၢ် တၢ်ဆိၣ်ဂ့ၤလၢကဟဲလၢနၤဒီးယၤအဂီၢ်န့ၣ်မ့ၢ်နီၤ အါဝဲဒၣ်ဒိၣ်မးလီၤ. အဃိန့ၣ် ခဲကနံၣ်ပကမၤလိဝဲဒၣ် ပကဘၣ်ပာ်စီဆှံအိၣ်ဘှံးနံၤဒ်ဒ်လဲၣ်. ပသ့ၣ်ညါဝဲဒၣ်အိၣ်ဘှံးနံၤ တၢ်ဖံးတၢ်မၤ လံာ်စီဆှံတဲဝဲဒၣ် တဘၣ်မၤဘၣ်, တၢ်လၢလဲၤပှ့ၤအီၣ်တၢ်သ့ၣ်တဖၣ် ပတဘၣ်မၤဘၣ်. မ့မ့ၢ်တခီ ကစၢ်ယွၤဟ့ၣ်လီၤပဝဲ ပဝဲဒၣ်နၤဒီးယၤ ဃုနံၤဃုသီ မၤဝံၤဝဲဒၣ်ပတၢ်မၤခဲလၢာ်. မ့မ့ၢ်အိၣ်ဘှံးနံၤန့ၣ် အိၣ်ဘှံးဒီး ဒီးတကးဒံးဘၣ် ဟံးတၢ်ဆၢကတီၢ်လၢ ပကဘူၣ်ထီၣ်ဘါထီၣ်အီၤ ဒီးပကရ့လိာ်သးယွၤအဖိယွၤလံၤသ့ၣ်တဖၣ်စ့ၢ်ကီးလီၤ. အိၣ်ဘှံးနံၤန့ၣ် ပလဲၤဟးဝဲဒၣ်လၢဖီကရၢၢ်သ့ၣ်တဖၣ်သ့, ပထံၣ်ဝဲဒၣ်ယွၤတၢ်တ့လီၤသ့ၣ်တဖၣ် ပထံၣ်ဝဲဒၣ်သ့ဝဲဒၣ်စ့ၢ်ကီးလီၤ. ဒီးတကးဒံးဘၣ် ဖဲအိၣ်ဘှံးနံၤဆၢကတီၢ်မ့ၢ်ဝဲဒၣ် မုၢ်နံၤလၢပမၤလၢပဟးဝဲဒၣ်လၢ ပလဲၤဟ့ၣ်ဂံၢ်ဟ့ၣ်ဘါပှၤလၢ ဆိးက့ဆါဘီသ့ၣ်တဖၣ် ပှၤလၢ အိၣ်လၢတၢ်ဆါဟံၣ်သ့ၣ်တဖၣ်မ့ၢ်နီၤ ပလဲၤမၤစၢၤဝဲသ့ၣ်တဖၣ်သ့ဝဲဒၣ်စ့ၢ်ကီးလီၤမ့ၢ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ် ပှၤလၢပှၤဒိကနၣ်ဖိသ့ၣ်တဖၣ်ကိးဂၤဒဲး နအဲၣ်ဒိးယူးယီၣ်ကစၢ်ယွၤ ဒီးနအဲၣ်ဒိးပာ်စီဆှံအိၣ်ဘှံးနံၤ မ့ၢ်ဝဲဒၣ်မုၢ်ဘူၣ် စနေနေ့ Saturday စီဆှံလၢနတၢ်အိၣ်မူပူၤစ့ၢ်ကီးဧါ. ယဆၢမုၢ်လၢ်လၢနကဆၢတဲာ် နကပာ်ထီၣ်ထီဝဲဒၣ်ယွၤတဂၤအံၤ ခီဖျိလၢပာ်စီဆှံအိၣ်ဘှံးနံၤ မ့ၢ်ဝဲဒၣ်မုၢ်ဘူၣ် စနေနေ့ Saturday စ့ၢ်ကီးလီၤမ့ၢ်နီၤ. ဝံသးစူၤပဂဲၤဆၢထၢၣ်ဒီးပကဃ့ထုကဖၣ်မ့ၢ်နီၤ. ပၢ်သးဘိစီဆှံယွၤကစၢ်ဧၢ, ပစံးဘျုးဘၣ်နၤဒိၣ်မးလၢနအဲၣ်ပှၤ, နဟ့ၣ်ပဝဲဒၣ်တၢ်ပနီၣ်တခါလၢနတ့လီၤဝဲဒၣ်နၤဒီးယၤ, ဒီးပဘူၣ်ထီၣ်ဘါထီၣ်နၤသ့ဝဲဒၣ်အဃိ ပစံးဘျုးဘၣ်နၤဒိၣ်မးလီၤ. ပၢ်သးဘိစီဆှံယွၤကစၢ်ဧၢ, ဖဲပဟဲဘူၣ်ထီၣ်ဘါထီၣ်နၤလၢအိၣ်ဘှံးနံၤဆၢကတီၢ်ခါ ဝံသးစူၤနကလူလီၤဘၣ်တၢ်ဆိၣ်ဂ့ၤဆိၣ်ဝါလၢပတၢ်အိၣ်မူပူၤကိးဂၤဒဲး, ဒီးတကးဒံးဘၣ် ဝံသးစူၤမၤစီဆှံပဝဲဒၣ် ပနီၢ်ခိပနီၢ်သးကိးဂၤဒဲးအဂီၢ်, မၤစၢၤဘၣ်ပဝဲဒၣ်ကိးဂၤဒဲးစ့ၢ်ကီးလီၤ. မၤစၢၤဘၣ်ပှၤဒိကနၣ်ဖိသ့ၣ်တဖၣ်ကိးဂၤဒဲး, ပှၤလၢကြၢး ပာ်စီဆှံအိၣ်ဘှံးနံၤ, မုၢ်အိၣ်ဘှံးနံၤအစီဆှံမ့ၢ်ဝဲဒၣ်မုၢ်မနုၤနံၤလဲၣ် သ့ၣ်ညါဝံၤလီၢ်ခံန့ၣ် ဝံသးစူၤဟ့ၣ်ဘၣ်အီၤသးတၢ်ဆၢတဲာ်လၢ ကလူၤပိာ်ထွဲဒီးတကးဒံးဘၣ် အဲၣ်နၤအဃိ အဲၣ်ဒိးပာ်စီဆှံအိၣ်ဘှံးနံၤအဂီၢ် ဝံသးစူၤ နကမၤစၢၤဘၣ်အဝဲသ့ၣ်တဖၣ်ကိးဂၤဒဲးစ့ၢ်ကီးလီၤ. မၤစၢၤဘၣ်သရၣ်ဒိၣ်သ့ၣ်တဖၣ်လၢ ဒ်သိးကသိၣ်လိဝဲဒၣ်လံာ်စီဆှံတၢ်မ့ၢ်တၢ်တီ အဂီၢ် ဟ့ၣ်ဘၣ်အဂံၢ်ဘါသ့ၣ်တဖၣ်စ့ၢ်ကီးစ့ၢ်ကီးလီၤ. ပစံးဘျုးဘၣ်နၤလၢနဒိကနၣ်ပတၢ်ထုကဖၣ် ပဃ့တၢ်သးကညီၤခီဖျိနဖိခွါကစၢ်ခရံာ်မ့ၢ်လီၤလၢမူခိၣ် ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်.